ခဲလၢာ်အပူၤန့ၣ် သုကမၤန့ၢ်တၢ်မၤနၢၤတၢ်, ဒီးသူၣ်ခုသးခု သူၣ်ဖှံသးညီဘၣ် လၢကစၢ်အတၢ်ဆိၣ်ဂ့ၤအပူၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒီးလါတလါအံၤဒ်အမ့ၢ် ခရံာ်အိၣ်ဖျဲၣ်လါအသိးဒီး ခရံာ်အိၣ်ဖျဲၣ်တၢ်ဃူတၢ်ဖိး, ခရံာ်အိၣ်ဖျဲၣ်အတၢ်မုာ်တၢ်ခုၣ်သ့ၣ်တဖၣ်, တၢ်သူၣ်ခုသးခုသ့ၣ်တဖၣ်န့ၣ် ကလီၤဘၣ်လၢ ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲးအလိၤထူထူတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယအဲၣ်ဒိးဖးထီၣ်ကစၢ်အကလုၢ်ကထါတတီၤလၢအဆိ မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မၤသးဒ်န့ၣ်ဒီး ယွၤအကစၢ်ဒၣ်ဝဲကဟ့ၣ်လီၤသုလၢတၢ်ပနီၣ်တမံၤ. ကွၢ်ကွၢ်, ပမုၢ်ကနီၤတဂၤကဒၢထီၣ်ဝဲ, ဒီးဆံးစၢ်န့ၢ်အဖိခွါ, ဒီးယုၢ်ဝဲအမံၤလၢ အံၣ်မၤနူၤအ့လးလီၤ. ဒီးနဲဒၣ်ဘ့းသလ့ဃ့ၣ် အ့ဖရၤသးဧၢ, နဆံးလၢယူဒၤအကထိတဖၣ်အကျါဘၣ်ဆၣ်ဒီး, ပှၤကဟဲထီၣ်လၢနပူၤဆူယအိၣ်, လၢအကကဲထီၣ်ပှၤပၢတၢ်လၢအံၣ်စရ့လးအဖီခိၣ်လီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. နမ့ၢ်ကစၢ်လၢအအိၣ်ဒီးအစိကမီၤလီၤလိၢ်လီၤလးလီၤ. တၢ်အဆံး, ဆံးဘၣ်ဆၣ်သနာ်က့ နဒုးကဲထီၣ်လၢတၢ်အဒိၣ်သ့ဝဲဒၣ်န့ၣ်လီၤ. တၢ်စိခိၣ်သ့ၣ်တဖၣ် မ့ၢ်စိခိၣ်မ့ၢ်ဒိၣ်ထဲလဲၣ်ဘၣ်ဆၣ် နမၤလီၤပၢၤအီၤသ့လီၤ. ပှၤလၢအစၢ်သ့ၣ်တဖၣ် နမၤဆူၣ်ထီၣ်က့ၤအီၤသ့လီၤ. ယွၤပကစၢ်သးဘိဧၢ, တနံၤညါအံၤ တဘျီဘျီပဆိကမိၣ်လီၤပသးလၢပမ့ၢ်ပှၤလၢအဆံး, ဒီးပတမ့ၢ်တၢ်နီတမံၤဘၣ်. ဘၣ်ဆၣ်သနာ်က့ နစူးကါသူပှၤ, ဒီးဒ်ကစၢ်အိၣ်ဒီးတၢ်တိာ် ကစၢ်အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အသိးန့ၣ် ကစၢ်သူဒံးပှၤအဃိဒီး ပစံးဘျုးကစၢ်လီၤ. ပၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. နမ့ၢ်ကစၢ်ဒီးပစံးထီၣ်ပတြၢၤနၤ, နမ့ၢ်ပစီၤပၤအဃိန့ၣ် ကစၢ်သးဘိယွၤဧၢ, တနံၤညါအံၤ ပတီၤလီၤလၢနခီၣ်ထံးမဲာ်ညါ, တူၢ်လိာ်ပနီၢ်ခိနီၢ်သး, ဒီးတူၢ်လိာ်ဘၣ်တၢ်ကိးမံၤဒဲး, ဒီးတနံၤညါအံၤ ကစၢ်ကကတိၤတၢ်ဒီးပဝဲကိးဂၤဒဲး, ခီဖျိကစၢ်အကလုၢ်ကထါစီဆှံသ့ၣ်တဖၣ် လၢပကနၢ်ဟူအီၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးတၢ်ထုကဖၣ်အဆၢကတီၢ် လၢပကစံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ပကဘိးဘၣ်သ့ၣ်ညါ, ဒီးပကဃ့ကွံာ်ကညးခိၣ်ရၢ်သးညီဆူကစၢ်အအိၣ်, အဃိဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးတၢ်သကွံာ်ကညးလၢကသီၣ်ထီၣ်ကိးထံၣ်ဒဲး, ဒီးကမ့ၢ်တၢ်လၢအဘၣ်ကစၢ်သးဂီၢ်မၤစၢၤတက့ၢ်. စဲးဖီကဟၣ်တၢ်အပီးလီ line connection မ့ၣ်အူ, ကယဲၢ်မ့ၢ်တၢ်အပီးလီတမံၤလၢ်လၢ်စ့ၢ်ကီးန့ၣ် လုၢ်ထီၣ်အါလီၤက့ၤလၢကစၢ်အစုပူၤ လၢကစၢ်ကစူးကါသုလၢ်လၢကစၢ်အလၤကပီၤအဂီၢ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဂၤဒဲး, ကစၢ်ဖိမုၣ်ဖိခွါ ကစၢ်အပျဲၢ်အဘီၣ် လၢသုဘူၣ်သးစူၤကစၢ်အခီၣ်ထံးမဲာ်ညါ, ဒီးဘူၣ်ထီၣ်ဘါထီၣ်ကစၢ်ယွၤ ပတၢ်ပာ်ဖှိၣ်ထီၣ်ပသး, ဒီးပတၢ်အိၣ်လၢကစၢ်အခီၣ်ထံးမဲာ်ညါအံၤ ကမ့ၢ်လၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်, မၤစၢၤပှၤ, ဒီးတၢ်လၢကမၤတံာ်တာ်ပတၢ်ရ့ဒီးကစၢ်ယွၤ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီအံၤန့ၣ် ကစၢ်ကနီၣ်ထီၣ်ဟီထီၣ်ကွံာ်, ဒီးပျဲကစၢ်သးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဟ့ၣ်လီၤအးလီၤက့ၤတၢ်ခဲလၢာ်လၢကစၢ်အစုပူၤလီၤ. ဒီးကစၢ်ဧၢ, ပကွဲမုာ်နၤ, ဒီးအိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါန့ၣ်တက့ၢ်. တြူာ်ကွံာ်ညိကွံာ် ကွၢ်ကပၤတၢ်လီၤတူာ်လီၤကာ်တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤ, တူၢ်လိာ်ဒိကနၣ်ပတၢ်ကွံာ်ကညးပတၢ်ထုကဖၣ် ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ကွဲမုာ်ကစၢ်ဒီးဖံးလီၤအးလီၤနီၢ်ခိနီၢ်သးတၢ်မူတၢ်ဆၢထီၣ်ခဲလၢာ် ဆူပကစၢ်အအိၣ် လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. မုၢ်တဂီၤအံၤ ထါသးဝံၣ်နီၣ်ဂံၢ်တုၤဝဲဒၣ်လၢ 510, ဒီးပဝဲကိးဂၤဒဲး လၢစံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ် ထါသးဝံၣ်နီၣ်ဂံၢ်ကမ့ၢ်ဝဲဒၣ် 510, ကိးဖိသၣ်ဆူခရံာ်အအိၣ်, ကိးဖိသၣ်ဆူခရံာ်အအိၣ်, အိၣ်ဝဲဒၣ်သၢဆၢလီၤ. ပမ့ၢ်ထံၣ်ဒီး ပကသးဝံၣ်သကိးအီၤကိးဆၢဒဲးန့ၣ်တက့ၢ်. ဒိၣ်မးန့ၣ်လီၤ. စံးဘျုးဘၣ်ဖံဖံ, ဒီးစံးဘျုးဘၣ် ယွၤပှၤမုၣ်ကိးဂၤဒဲး လၢတၢ်မၤသကိးတၢ် လၢထါလၢတၢ်စံးထီၣ်ပတြၢၤကစၢ်ယွၤအဃိန့ၣ်လီၤ. ဒီးတနံၤညါအံၤ အဆီရၤတၢ်ပသးခုဒီးစံးဘျုးဘၣ် ပလၢၢ်ဒိၣ်ခရံာ်တၢ်အိၣ်ဖှိၣ် စးထီၣ်လၢ တၢ်အိၣ်ဖှိၣ်သရၣ်ဒိၣ် ဒီးတုၤလီၤလၢပှၤမၤသကိးတၢ်ကိးဂၤဒဲး လၢမုၢ်အိၣ်ဘှံးနံၤ ဂီၤထၢၣ်သၢတၢ်ဘူၣ်တၢ်ဘါတၢ်ကစီၣ်န့ၣ်ဒီး လၢၢ်ဒိၣ်ခရံာ်တၢ်အိၣ်ဖှိၣ် ခိၣ်နၢ်သ့ၣ်တဖၣ် သုးကျဲၤကတဲာ်ကတီၤန့ၢ်ပှၤ သရၣ်သရၣ်မုၣ်လၢက့ၤခီဟ့ၣ်နီၤအိၣ်သကိးပှၤလၢယွၤအကလုၢ်ကထါလီၤ. တနံၤညါအံၤစ့ၢ်ကီးန့ၣ် ပအိၣ်ဒီး ပဒီပုၢ်ဝဲၢ်သရၣ် လၢအမ့ၢ်ဝဲဒၣ် သရၣ်ဖိဒ့ လၢက့ၤခီဟ့ၣ်နီၤ ဒီးအိၣ်သကိးပှၤလၢယွၤအကလုၢ်ကထါန့ၣ်လီၤ. အဃိဒီး တနံၤညါအံၤပဝဲကိးဂၤဒဲး ပကအိးထီၣ်ပသးအမဲာ်ပသးအတြဲၤ ဒီးတူၢ်လိာ် ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် လၢတကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်ဖိဒ့အစုပူၤ လၢက့ၤခီဟ့ၣ်နီၤပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. လၢမုၢ်ဂီၤဒီးကတီၢ်နၣ်ရံၣ်ဝဲန့ၣ် တၢ်ဆိကတၢၢ်ပကဆၢဂ့ၤဆၢဝါလိာ်သကိးပသးလၢ Merry Christmas to you all. တၢ်ဘျုးဒိၣ်မးလီၤ. လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ တၢ်ဆိကတၢၢ်န့ၣ် သးခုစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်ဒိၣ်အါအါလီၤ. ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ကဒီးအသီတဘျီ, အဃိသတးန့ၣ် သးခုဒီးစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒီးတဘျီဃီ သးခုစံးဘျုးဘၣ်စ့ၢ်ကီး မိၢ်ပၢ်သရၣ်သမါ ပခိၣ်ပနၢ် လၢတီခိၣ်ရိၣ်မဲရဲၣ်ကျဲၤန့ၢ်ပှၤတၢ်ဆၢကတီၢ်ဒ်အံၤအသိးန့ၣ်လီၤ. ဒီးတၢ်အဆိကတၢၢ်န့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ သးအိၣ်မ့ၢ်ဆဲးလီၤသးတစဲးဖိ, ဘၣ်မနုၤအဃိသတးလဲၣ်န့ၣ် လၢအပူၤကွံာ်မုၢ်ဂၤတနံၣ်ကတဘျီ ဟ့ၣ်ဘၣ်တၢ်ကစီၣ်တဘျီ, အဝဲန့ၣ်ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲတဲဝဲ, ဘၣ်သ့ၣ်သ့ၣ် ပသရၣ်ဖိဒ့အံၤတမ့ၢ်ကီၢ်ဆီထံးဖိလံၤဘၣ်နီၤ. အဃိသတးန့ၣ် လၢမုၢ်ဂီၤကတီၢ်နၣ်ရံၣ်ဝဲအံၤ သးအိၣ်မ့ၢ်ဆဲးလီၤက့ၤသးတစဲးဖိလီၤ, တအါဘၣ်နီၤ. ဝဲအံၤမ့ၢ်တဲလိၤလိၤန့ၣ်နီၤ, ယအိၣ်ဖဲလၢၢ်ဒိၣ်ထီၣ်ဖှိၣ်ဖဲအံၤ, မိၢ်ပၢ်ခိၣ်နၢ်သ့ၣ်တဖၣ်တနီၤကျါဒၣ်လဲာ် တဆိကမိၣ်ဝဲလၢကီၢ်ဆီထံးဖိလံၤဘၣ်, ဆိကမိၣ်ဝဲလၢယအိၣ်ဟဲလၢဘျံးလၢန့ၣ်တခီပၤ, ဘၣ်ဆၣ်သနာ်က့နီၤ, ယအဲၣ်ဒိးတဲကီၢ်ဆီထံးဖိလံၤဆံးဆံးလီၤနီၤ. ဝဲအံၤ ယအိၣ် ရွှေရင်ကရူၢ် ကီၢ်မုၢ်ဒၢတၢ်အိၣ်ဖှိၣ် ကီၢ်ဆီထံးလီၤ, ကီၢ်မုၢ်ဒၢသဝီ, ကီၢ်မုၢ်ဒၢတၢ်အိၣ်ဖှိၣ်, ကီၢ်မုၢ်ဒၢတကဲးပူၤ, ဖဲန့ၣ်ပှၤကသ့ၣ်ညါဝဲ, ပှၤကသ့ၣ်ညါဝဲအါမးဒီဒူၣ်လီၤနီၤ. အါဒၣ်တက့ၢ်ပှၤသူအါလၢတကဲးပူၤတကဲးပူၤလီၤ. ယအိၣ်န့ၣ်တီတီတကဲးပူၤသဝီဖဲန့ၣ်လီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤန့ၣ်နီၤ, လံာ်စီဆှံတၢ်ဆိကတၢၢ်န့ၣ်နီၤ, ပျဲယဖးထီၣ်လံာ်စီဆှံတတီၤ, ဖျါဖဲလံာ်လူၤကၣ်အဆၢဒိၣ် 2 ဆၢဖိ 10, လံာ်လူၤကၣ်အဆၢဒိၣ် 2 ဆၢဖိ 10, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်ကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. ယစံးဘၣ်သုလၢတၢ်သးခုအကစီၣ်လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ, ဒီးတလါညါအံၤ, ဆၢကတီၢ်ခဲအံၤ, ပသ့ၣ်ညါအီၤဒ်အမ့ၢ်ခရံာ်အိၣ်ဖျဲၣ်အလါအသိး, ပကမၤလိဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး တၢ်ဂ့ၢ်ဒ်အမ့ၢ်ခရံာ်အိၣ်ဖျဲၣ်အတၢ်ဂ့ၢ်န့ၣ်လီၤ. ဒီးလီၤလီၤဆီဆီ လံာ်စီဆှံလၢယဃုထၢထီၣ်အီၤ လၢမုၢ်ဂီၤဒီးကတီၢ်နၣ်ရံၣ်အံၤ, ဖဲလူၤကၣ်ဆၢဒိၣ် 2 ဆၢဖိ 10, ဘၣ်ဆၣ်သနာ်က့ ပကမၤလိသကိးဒ်လာ်အံၤအသိးန့ၣ်လီၤ. ပသ့ၣ်ညါလီၤ လံာ်လူၤကၣ်တဘ့ၣ်အံၤမ့ၢ်စီၤလူၤကၣ်အနီၢ်ကစၢ်ဒၣ်ဝဲအတၢ်ကွဲးလီၤ. ဒီးအဝဲဒၣ်ကွဲးဝဲအဆၢကတီၢ် ဒုးပကဖးဘၣ်လၢလံာ်အါဘ့ၣ်အပူၤအါတီၤလီၤ. ဖဲခးနး 59 ကအိၣ်ဝဲ, 60 ကအိၣ်ဝဲ, 61 ကအိၣ်ဝဲ, 62 စ့ၢ်ကီးကအိၣ်ဝဲလီၤ. ဒ်လဲၣ်ဂ့ၤဂ့ၤနီၤ, ပကထံၣ်ဘၣ်အါတက့ၢ်တၢ်ပာ်ပနီၣ်ဒ်အမ့ၢ် 59 ဒီး 60 အဘၢၣ်စၢၤ, 61, 62 အပူၤအတ့ၢ် ဖဲအဘၢၣ်ကဝီၤဖဲန့ၣ်တတီၤတီၤလီၤ. အဝဲကွဲးဝဲတၢ်လီၢ်တခီန့ၣ် အိၣ်လၢကဲးစရံး ဖဲအကွဲးတၢ်ဆၢကတီၢ်အခါ, ဒီးအဝဲကွဲးဆူ စီၤသီပံလိာ်, စီၤပံလိာ်, ဘၣ်ဆၣ် ပကကွၢ်က့ၤလီၤကွဲးဝဲ ပမ့ၢ်ကွၢ်လၢအဆၢဒိၣ် 1 အဆၢဖိ 1 န့ၣ် တၢ်ဒိၣ်သီပံလိာ်ဧၢ, ကွဲးလီၤဝဲ, ဘၣ်ဆၣ်သနာ်က့ ပကကွၢ်က့ၤလၢပှၤကွဲးလံာ် လၢအကွဲးဖျါထီၣ်ဝဲအီၤန့ၣ် တဲဝဲတမ့ၢ်ထဲနဲလၢစီၤသီပံလိာ်တဂၤဘၣ်, စီၤပံလိာ်တဂၤဘၣ်. မ့မ့ၢ်တခီလၢပဝဲပှၤဂီၢ်မုၢ်ခဲလၢာ် လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဃိသတးန့ၣ်ဒီး မ့ၢ်စဲဃဲၤဝဲလီၤ လၢပဝဲပှၤဂီၢ်မုၢ်ခဲလၢာ်အဂီၢ် မုၢ်မဆါတနံၤညါအံၤ ပဖးဘၣ်အီၤ ကဲထီၣ်တၢ်သူၣ်ခုသးခု တၢ်သူၣ်မံသးမုာ်လၢပဂီၢ်ဒိၣ်မးန့ၣ်လီၤ. အဃိသတးန့ၣ် ဒ်ယဖးဖျါထီၣ်မူခိၣ်ဖဲအဆၢဒိၣ် 2 ဆၢဖိ 10 အသိး ပမ့ၢ်ကွၢ်လၢအဆၢဒိၣ် အဆၢဖိ 1 ဖဲန့ၣ်ဖျါဝဲလီၤ. ဒီးတၢ်မၤအသးလၢမုၢ်နံၤတဖၣ် လၢကဲစးအီကူးစတူးအကလုၢ်လီၤလၢပှၤအိၣ်လၢဟီၣ်ခိၣ်ချၢခဲလၢာ် ကဘၣ်ဆဲးလီၤအမံၤအသးလီၤ. ဒီးတၢ်ဆဲးလီၤအမံၤကဲထီၣ်ဆိလၢစီၤကူရံနံ ဖဲန့ၣ်အခါ အဝဲကဲဝဲဒၣ်ကီၢ်စူရံအပဒိၣ်ဖးဒိၣ်လီၤ. ဒီးပှၤလၢအလဲၤ ပှၤကဘၣ်လဲၤဆဲးလီၤအမံၤလၢတဂၤဆူအဝ့ၢ် တဂၤဆူအဝ့ၢ်ဒၣ်ဝဲလီၤ. ဖဲန့ၣ်အခါ စီၤယိၤသးစ့ၢ်ကီး အဝဲမ့ၢ်စီၤဒၤဝံးအဟံၣ် အစၢၤအသွဲၣ်အဃိသတးန့ၣ် ဒ်သိးကလဲၤဆဲးလီၤအမံၤအဂီၢ်န့ၣ် အဝဲလဲၤဃုာ်စ့ၢ်ကီးဒီးအတၢ်အဲၣ်တီအမါ လၢအမ့ၢ်နီၢ်မၤရံလၢအတၢ်အဲၣ်တီ ပာ်အဲၣ်တီဝဲဒ်လီၤ. ဖဲန့ၣ်အဆၢကတီၢ်အခါဒီး ဒီးအဝဲလဲၤ လၢအမါလၢအအိၣ်ဒီးအဟုးအသးန့ၣ်ဒီး အဝဲလဲၤထီၣ်ဆူကၤလံၤလါ ဆူဝ့ၢ်နစၤရံ ဆူဝ့ၢ်လၢအကိးလၢဝ့ၢ်ဘ့းသလ့ဃ့ၣ် အိၣ်လၢကီၢ်ယူဒၤအပူၤန့ၣ်လီၤ. ဒီးလၢဆၢကတီၢ်ဖဲန့ၣ်အခါန့ၣ် အဝဲဒၣ်အမုၢ်အလါဘၣ်ဒီးဆံးစၢ်ထီၣ်အဖိဖဲန့ၣ်လီၤ. ဒီးလံာ်စီဆှံပာ်ဖျါဝဲလီၤ ဖဲအဆၢဖိ 7 ဒီးဆံးစၢ်န့ၢ်အဖိဝဲၢ်ကိပိာ်ခွါ ဒီးဘိးဘံၣ်ဃာ်အီၤလၢတၢ်ကံးညာ်, ဒီးပုၢ်မံလီၤအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, တၢ်လီၢ်လၢအဝဲသ့ၣ်အဂီၢ်လၢဘျီၣ်ပူၤတအိၣ်ဘၣ်. အသိးန့ၣ် ပကမၤလိသကိးတၢ်နီၤဖးဖိ ဒ်လာ်ယၤအသိးလီၤ. တၢ်ဂ့ၢ်မိၢ်ပှၢ်ဒ်ပစံးတ့ၢ်အသိးလီၤ. လံာ်စီဆှံလၢယဖးဖျါထီၣ်တ့ၢ်တၢ်သးခုအသိးန့ၣ် တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် ခရံာ်အိၣ်ဖျဲၣ်အတၢ်သးခု, ခရံာ်အိၣ်ဖျဲၣ်အတၢ်သးခု. ဒ်န့ၣ်အသိး တၢ်နီၤဖးဖိတၢတဘီန့ၣ် ခရံာ်အိၣ်ဖျဲၣ်အတၢ်သးခုခီဖျိမူခိၣ်ကလူး, ခရံာ်အိၣ်ဖျဲၣ်အတၢ်သးခုခီဖျိမူခိၣ်ကလူး ပမ့ၢ်ကွၢ်ဖဲအဆၢဖိ 8 တုၤလၢဆၢဖိ 15 ဖဲန့ၣ် 14 ဖဲန့ၣ် ပကထံၣ်ဘၣ်လီၤ. ဖဲအဆၢဖိ 8 န့ၣ် တဲဝဲဒၣ်, ဒီးလၢကီၢ်ဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်လၢ်လီၤ. ဒီးကွၢ်ကွၢ်, ယွၤအကလူးတဂၤဆၢထၢၣ်လၢအဃၢၤ, ဒီးယွၤအလၤကပီၤအိၣ်ဝးတရံးအီၤကပြုၢ်ကပြီၤသတး, ဒီးအသူၣ်ပျံၤအသးဖုးဒိၣ်မးလီၤ. ဆၢဖိ 10 ယဖးထီၣ်မူခိၣ်တဘျီလံ. ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ ပှၤအုၣ်က့ၤခီၣ်က့ၤတၢ်တဂၤအိၣ်ဖျဲၣ်ထီၣ်လၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်လီၤ. ဒီးဆၢဖိ 12 တဲဝဲဒၣ်, ဒီးတၢ်ပနီၣ်လၢသုဂီၢ်မ့ၢ်အအံၤ, သုကထံၣ်န့ၢ်ဖိသၣ်အိၣ်ဘိးဘံဃာ်အသးလၢတၢ်ကံးညာ်, ဒီးအိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးမူခိၣ်သုးမုၢ်ဂီၢ်မုၢ်အိးထီၣ်သတူၢ်ကလာ် လၢကလူးတဂၤန့ၣ်အသိး, ဒီးသးဝံၣ်ထီၣ်ယွၤဒီးစံးဝဲဒၣ်, တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်မုာ်အိၣ်ထီၣ်လၢဟီၣ်ခိၣ်ချၢတက့ၢ်. ဒီးတၢ်ဘၣ်အသးလၢပှၤကညီတက့ၢ်. အဝဲအံၤ ပကထံၣ်ဘၣ်ရှဲရှဲလီၤ. ပှၤဒ်လံာ်စီဆှံပာ်ဖျါထီၣ်ဝဲအသိးလီၤ. ခရံာ်အိၣ်ဖျဲၣ်အတၢ်သးခု မူခိၣ်ကလူးသ့ၣ်တဖၣ်သးခုဝဲဒိၣ်ဒိၣ်အါအါလီၤ. ပၢၢ်တုၤဒၣ်လဲာ်လၢ ပာ်ဖှိၣ်ထီၣ်အသးဒီးသးဝံၣ်ထီၣ်သကိးယွၤန့ၣ်လီၤ. အဝဲအံၤ စီၤလူၤကၣ်ပာ်ဖျါထီၣ်ဝဲမူခိၣ်ကလူးအတၢ်သးခု ခီဖျိလၢကစၢ်ခရံာ်အတၢ်အိၣ်ဖျဲၣ်တဘျီညါအံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒ်ပတၢ်နီၤဖးဖိစံးဘၣ်ပှၤအသိး လၢအမ့ၢ် ခရံာ်အိၣ်ဖျဲၣ်အတၢ်သးခု ခီဖျိမူခိၣ်ကလူး ဒီးဒ်န့ၣ်အသိး တၢ်နီၤဖးဖိခံဘီတဘီ, တၢ်နီၤဖးဖိခံဘီတဘီ ပှၤကွၢ်ခရံာ်အိၣ်ဖျဲၣ်အတၢ်သးခုခီဖျိပှၤကွၢ်သိ, ခရံာ်အိၣ်ဖျဲၣ်အတၢ်သးခုခီဖျိပှၤကွၢ်သိ. ပကကွၢ်ဖဲ လံာ်လူၤကၣ်အဆၢဒိၣ် 2 ဆၢဖိ 17 တုၤလၢ 24 ဖဲန့ၣ် ပကထံၣ်ဘၣ်လီၤ. စးဖဲဆၢဖိ 10 ပမ့ၢ်ကွၢ်စးလၢဆၢဖိ 16 န့ၣ်နီၤ, တဲဝဲဒၣ် ဒီးလၢ ကစၢ်ဒုးသ့ၣ်ညါပှၤ, ဒီးလဲၤဝဲတကူၣ်သ့ၣ်ချ့သဒံး ဒီးထံၣ်န့ၢ်နီၢ်မၤရံဒီးစီၤယိၤသး ဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးတုၤအထံၣ်တၢ်ဒီးစံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ်, ဒီးအဝဲသ့ၣ်ဘိးဘၣ်သ့ၣ်ညါပှၤအိၣ်ဝဲသကုၤဆးဒး ဒီးကယဲၢ်ပှၤလၢအနၢ်ဟူတၢ်တဖၣ်န့ၣ် ကမၢကမၣ်ဝဲတကူၣ်သ့ၣ်လီၤ. ဒီးတၢ်သ့ၣ်တဖၣ်န့ၣ် နီၢ်မၤရံတိၢ်န့ၢ်ဃာ်ဝဲလၢအသးဒီးဆိကမိၣ်ဝဲလၢအသးလီၤ. ဒီးဖဲန့ၣ်အဆၢဖိ 20 တဲဝဲ, ဒီးကွၢ်ကွၢ်, ပှၤကွၢ်သိတဖၣ်န့ၣ် က့ၤက့ၤဝဲ, ဒီးစံးထီၣ်ပတြၢၤယွၤ, က့ၤက့ၤဝဲ ဒီးစံးထီၣ်ပတြၢၤယွၤ တၢ်လၢအနၢ်ဟူဒီးထံၣ်ဝဲခဲလၢာ်အဃိ ဒ်ကလူးန့ၣ်စံးဘၣ်အီၤအသိးလီၤ. အဃိသတးန့ၣ် ပှၤကွၢ်သိသ့ၣ်တဖၣ်စ့ၢ်ကီး မ့ၢ်တၢ်သးခုဖးဒိၣ်လၢအဂီၢ်စ့ၢ်ကီးန့ၣ်လီၤ. အဝဲဒၣ်ဒ်အနၢ်ဟူဘၣ် မူခိၣ်ကလူးစံးဘၣ်တဲဘၣ်အီၤအသိးဒီး လဲၤဝဲချ့သဒံးတဘျီဃီ, တသုးဆၢသုးကတီၢ်ဘၣ်, လဲၤဒၣ်တဘျီဃီလီၤ, ဒီးထံၣ်ဝဲလီၤ. ဒ်တၢ်လၢအထံၣ်ဝဲအသိး, ဒ်မူခိၣ်ကလူးစံးဘၣ်တ့ၢ်လံအီၤအသိးန့ၣ်ဒီး အဝဲဒၣ်စံးထီၣ်ပတြၢၤယွၤလၢတၢ်သူၣ်ခုသးခု သူၣ်မံသးမုာ်အပူၤစ့ၢ်ကီးန့ၣ်လီၤ. အဝဲအံၤ စီၤလူၤကၣ်ပာ်ဖျါထီၣ်စ့ၢ်ကီးဝဲ လၢကစၢ်ခရံာ်တၢ်အိၣ်ဖျဲၣ်ထီၣ်တဘျီညါအံၤ တမ့ၢ်ထဲန့ၣ်လၢပှၤမူခိၣ်ဖိ မူခိၣ်ကလူးသ့ၣ်တဖၣ် စံးထီၣ်ပတြၢၤယွၤလၢတၢ်သးခုပူၤဘၣ်, ပှၤဟီၣ်ခိၣ်ဖိ ပှၤကွၢ်သိဖိ ဒၣ်လဲာ်စံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. ပမ့ၢ်ဆဲးကွၢ်ကဒီးဆူညါတတီၤ, ဆူညါတစဲးဖိန့ၣ် ဖဲလၢဆၢဖိ 21, 22, 23 ဖဲန့ၣ် ပကထံၣ်ဘၣ်လီၤ. ဖဲန့ၣ်အလီၢ်ခံန့ၣ် ကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်ပူၤကွံာ်လံ, 7 သီ 8 သီပှဲၤထီၣ်လံ. ဒ်လၢစီၤမိၤၡ့အလုၢ်အလၢ်အိၣ်ဝဲအသိး, ဖိသၣ်လၢအအိၣ်ဖျဲၣ်ထီၣ်ပှဲၤထီၣ် 8 သီ ဖိသၣ်ပိာ်ခွါ ကဘၣ်တၢ်ကူၣ်တရံးအီၤလီၤ. ပမ့ၢ်ကွၢ်ဖဲ 2 မိၤၡ့ ဆၢဒိၣ် 13 အဆၢဖိ 2 ဖဲန့ၣ်စံးဝဲဒၣ်လီၤ. ဒ်တၢ်ကွဲးအသးလၢယွၤအတၢ်သိၣ်တၢ်သီအပူၤအသိး ကယဲၢ်ပိာ်ခွါလၢအအိးထီၣ်လၢတၢ်ဒၢလီၢ်တဂၤလၢ်လၢ်န့ၣ် ကဘၣ်တၢ်ကူၣ်အီၤလၢတၢ်စီဆှံလၢယွၤအဂီၢ်. အဃိသတးန့ၣ် ဒ်န့ၣ်အသိးစ့ၢ်ကီး ဖဲလံာ် 3 မိၤၡ့ ဆၢဒိၣ် 12 ဆၢဖိ 8 အပူၤစ့ၢ်ကီးစံးဝဲဒၣ်လီၤ. ဒီးလုၢ်ထီၣ်တၢ်ဒီး ဒ်တၢ်စံးပာ်ဝဲလၢယွၤအတၢ်သိၣ်တၢ်သီအပူၤအသိး ထိၣ်လွံၢ်ဘုခံဘ့ၣ်မ့တမ့ၢ်ဘၣ်ဒီး ကၤကဲဖိခံဘ့ၣ်လီၤ. အဝဲန့ၣ်ဒ်စီၤမိၤၡ့အတၢ်သိၣ်တၢ်သီ အလုၢ်အလၢ်အိၣ်ဝဲအသိးန့ၣ်ဒီး အမိၢ်အပၢ်လဲၤဆှၢအီၤဆူတၢ်လုၢ်ဟံၣ်အပူၤ လၢကဒိးတၢ်ကူၣ်တရံး ဒီးကပာ်စီဆှံထီၣ်အီၤလၢယွၤအမဲာ်ညါအဂီၢ်လီၤ. ဒီးတဘျီဃီဖဲန့ၣ်န့ၣ် အဝဲဒၣ်အမံၤဒုးကိးဝဲဒ်ကလိာ်ကိးတ့ၢ်ဃာ်ဝဲလၢအမိၢ်ဟၢဖၢပူၤလၢအမ့ၢ်ယ့ၣ်ၡူးန့ၣ်လီၤ. အဃိသတးန့ၣ် အဝဲအံၤပကထံၣ်ဘၣ်စ့ၢ်ကီးလီၤ. လၢအမ့ၢ်တၢ်နီၤဖးခံဘီတဘီအတၢ်ဘၣ်ထွဲပိာ်ထွဲထီၣ်လိာ်အခံစ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်နီၤဖးသၢဘီတဘီ အဆၢဖိ လံာ်လူၤကၣ်အဆၢဒိၣ် 2 အဆၢဖိ 25 တုၤလၢ 34 ဖဲန့ၣ်ပကထံၣ်ဘၣ်လီၤ. ပကကွၢ်ပှၤအိၣ်ဝဲဒၣ်တဂၤဖဲအဆၢဖိ 25 တဲဒၣ် ဒီးကွၢ်ကွၢ်, ပှၤကိးအမံၤလၢစီၤၡမ့အူးတဂၤ အိၣ်ဝဲလၢယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ်မ့ၢ်ပှၤအတီအလိၤ ဒီးယူးယီၣ်ယွၤ, ဒီးကွၢ်လၢ်အံၣ်စရ့လးအတၢ်မုၢ်လၢ် တၢ်မၤမုာ်အီၤအကျဲ, ဒီးသးစီဆှံအိၣ်လၢအလိၤလီၤ. ဒီးသးစီဆှံန့ၣ်ဒုးနဲၣ်အီၤလၢအတချုးထံၣ်ဒံးတၢ်သံဘၣ်ဒီး ကထံၣ်ဘၣ်ကစၢ်ခရံာ်န့ၣ်လီၤ. အဃိသတးန့ၣ် အဝဲဒၣ်လၢသးန့ၣ်အပူၤ လၢတၢ်သညူးသပှၢ်အပူၤ, ဒီးအဝဲဒၣ်လဲၤဝဲဒၣ်ဆူတၢ်လုၢ်ဟံၣ်အပူၤလီၤ. ဒီးဖဲန့ၣ်တဘျီဃီန့ၣ် အဝဲဒၣ်ထံၣ်ဝဲ ကစၢ်ယ့ၣ်ၡူးခရံာ်လီၤ. ပမ့ၢ်ကွၢ်ဖဲဆၢဖိ 28 န့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်, ဒီးအဝဲဒၣ်ဟံးထီၣ်အီၤလၢအစုလိၤဒီးစံးထီၣ်ပတြၢၤယွၤ, ဒီးစံးဝဲဒၣ်, ကစၢ်ဧၢ, ပျၢ်ယၤမုာ်မုာ်တက့ၢ်. အဂ့ၢ်ဒ်အံၤ, ယမဲာ်ထံၣ်ဘၣ်နတၢ်အုၣ်က့ၤခီၣ်က့ၤ လၢနကတဲာ်ကတီၤလၢပှၤဂီၢ်မုၢ်တဖၣ်ခဲလၢာ်အမဲာ်ညါ, တၢ်ကပီၤလၢတၢ်မၤကပီၤထီၣ်လၢပှၤကလုာ်တဖၣ်အဂီၢ်, ဒီးနပှၤဂီၢ်မုၢ်အံၣ်စရ့လးအတၢ်ကပီၤလီၤ. အဝဲန့ၣ်မ့ၢ် စီၤၡမ့အူ ဒ်ပတၢ်နီၤဖးဖိအသိးလီၤ. တၢ်နီၤဖးဖိသၢဘီတဘီစံးဘၣ်ပှၤအသိးလီၤ. ခရံာ်ဖျဲးအတၢ်သးခုခီဖျိစီၤၡမ့အူ အဝဲစ့ၢ်ကီး ဒ်ထံၣ်ဘၣ်ဝဲ နၢ်ဟူဘၣ်ဝဲ ထံၣ်ဘၣ်ဝဲတဘျီဃီ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်တဘျီဃီလီၤ. စံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. အဝဲအံၤ တကးဘၣ်လၢန့ၣ်အမဲာ်ညါ အဝဲကတိၤဆိဝဲ တၢ်လၢပကစၢ်ယ့ၣ်ၡူးခရံာ်အဂ့ၢ် အိၣ်ဒံးဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဖဲအဆၢဖိ 33, 34 ဖဲန့ၣ် ပကထံၣ်ဘၣ်လီၤ. ဒီးမ့ၢ်တၢ်ကတိၤလၢအကတိၤဝဲလၢအဂ့ၢ်ဒီးအမိၢ်ဒီးစီၤယိၤသးကမၢကမၣ်လီၤ. ဒီးစီၤၡမ့အူဆိၣ်ဂ့ၤအဝဲသ့ၣ်ဒီးစံးဘၣ်အီၤ, စံးဘၣ်အမိၢ်နီၢ်မၤရံ, ကွၢ်ကွၢ်, ဒ်သိးပှၤအါဂၤ အတၢ်ကူၣ်တၢ်ဖးကဖျါဒီး အဝဲတဂၤအံၤဘၣ်တၢ်ပာ်အီၤလၢပှၤအံၣ်စရ့လးဖိအါဂၤလီၤဃံၤအလီၢ်, ဒီးဂဲၤဆၢထၢၣ်အလီၢ်, ဒီးလၢတၢ်ပနီၣ်လၢပှၤစံးအၢအီၤလီၤ. အဝဲအံၤမ့ၢ်စီၤၡမ့အူအတၢ်ကတိၤဆိပာ်စ့ၢ်ကီးန့ၣ်လီၤ. ပကကွၢ်က့ၤလၢမုၢ်နံၤလၢခံ လၢပကစၢ်ယ့ၣ်ၡူးခရံာ်အတၢ်လဲၤခီဖျိန့ၣ်နီၤ လၢထီၣ်ပှဲၤထီၣ်ဝဲ ဒ်စီၤၡမ့အူအတၢ်ကတိၤသပှၢ်ကတၢၢ်န့ၣ်လီၤ. အဝဲအံၤ ပထံၣ်ဘၣ်သပှၢ်ကတၢၢ်လီၤ. စီၤလူၤကၣ်ပာ်ဖျါထီၣ်စ့ၢ်ကီးဝဲ စီၤၡမ့အူအတၢ်သးခု လၢခရံာ်အိၣ်ဖျဲၣ်ထီၣ်တဘျီညါအံၤအဂ့ၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပပာ်လီၤတၢ်ဂ့ၢ် တၢ်နီၤဖးဖိဒ်အမ့ၢ်စီၤၡမ့အူ, ခရံာ်အိၣ်ဖျဲၣ်အတၢ်သးခုခီဖျိစီၤၡမ့အူန့ၣ်လီၤ. တၢ်နီၤဖးဖိလွံၢ်ဘီတဘီ ဒီးအကတၢၢ်တဘီလီၤ. ခရံာ်အိၣ်ဖျဲၣ်အတၢ်သးခုခီဖျိဝံမုၣ်နီၢ်အၤနၤ, ခရံာ်အိၣ်ဖျဲၣ်အတၢ်သးခုခီဖျိဝံမုၣ်နီၢ်အၤနၤ, ပမ့ၢ်ကွၢ်ဖဲ လံာ်လူၤကၣ်အဆၢဒိၣ် 20, လံာ်လူၤကၣ်အဆၢဒိၣ် 2 အဆၢဖိ 36 တုၤလၢ 40, ဖဲန့ၣ်ပကထံၣ်ဘၣ်လီၤ. ဘၣ်ထွဲဒီးဝံမုၣ်နီၢ်အၤနၤအဂ့ၢ်အကျိၤန့ၣ်လီၤ. ပမ့ၢ်ကွၢ်စးထီၣ်လၢအဆၢဖိ 36, ဒီးပှၤလၢပှၤအစူၣ်ဖိ, ပှၤအစူၣ်အဒူၣ်အကျါ, စီၤဖနူအ့လးအဖိမုၣ်ဝံနီၢ်အၤနၤအိၣ်ဝဲတဂၤလီၤ. ဒီးအဝဲအသးပှၢ်သဃဲးတ့ဒီးလၢအမုၣ်ကနီၤအလီၢ်ခံ, အိၣ်ဃုာ်ဒီးအဝၤ 7 နံၣ်, ဒီးအိၣ်ကမဲက့ၤဝဲတုၤအသးပှၢ် 84 နံၣ်ဃၣ်ဃၣ်လီၤ. ဒီးအဝဲဒၣ်ဒုးတၢ်အီၣ်တၢ်အီ ဘါထုကဖၣ်တၢ်ဒီး မၤယွၤအတၢ်လၢတၢ်လုၢ်ဟံၣ် ပှၤမုၢ်ဆါဆဲးလၢမုၢ်နၤဒီးတဟးဖးဘၣ်ဒီးယွၤအတၢ်လုၢ်ဟံၣ်ဘၣ်လီၤ. ဖဲအဆၢကတီၢ်ဝဲန့ၣ်န့ၣ်နီၤ အိၣ်ဆၢထၢၣ်ဝဲလၢအဃၢၤ ဖဲလၢကစၢ်ယ့ၣ်ၡူးခရံာ်အမိၢ်ဒီးအပၢ်ဟဲစိာ်နုာ်အီၤလၢတၢ်လုၢ်ဟံၣ်ပူၤအဆၢကတီၢ် ဖဲလၢစီၤၡမံၤအူဆိၣ်ဂ့ၤအီၤအဆၢကတီၢ်ဖဲန့ၣ်အဆၢကတီၢ် အဝဲအိၣ်ဆၢထၢၣ်စ့ၢ်ကီး ဖဲတၢ်ဃၢၤဖဲန့ၣ်လီၤ. ဒီးဖဲအကတီၢ်ဖဲန့ၣ်လီၤ. ဒီးအဝဲဒၣ်န့ၣ် စံးထီၣ်ပတြၢၤစ့ၢ်ကီးယွၤဖဲန့ၣ်တဘျီဃီ လံာ်စီဆှံပာ်ဖျါဝဲဒၣ် စံးထီၣ်ပတြၢၤကစၢ် ဒီးစံးဘၣ်တဲဘၣ်အဂ့ၢ်အပီးလၢပှၤလၢအကွၢ်လၢ်တၢ်အုၣ်က့ၤခီၣ်က့ၤအကျဲလၢယရူၤၡလ့ၣ်အပူၤခဲလၢာ်လီၤ. အဝဲဒၣ်စံးထီၣ်ပတြၢၤကစၢ်တကးဘၣ် တဲဘၣ်ဒံးပှၤလၢအကွၢ်လၢ်တၢ်အုၣ်က့ၤခီၣ်က့ၤအကျဲ လၢအိၣ်ဖဲဝ့ၢ်ယရူၤၡလ့ၣ်အပူၤသ့ၣ်တဖၣ်န့ၣ်ခဲလၢာ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်သးခုဖးဒိၣ်လၢပကတဲလဲၣ် မုၣ်ကမဲတဂၤအဂီၢ်လီၤ. ဝံ ဒ်အမ့ၢ်ဝံမုၣ် မုၣ်ကမဲတဂၤအသိးန့ၣ်ဒီး ပကဆိကမိၣ်လီၤ. မုၢ်မဆါတနံၤညါအံၤ ပမ့ၢ်အိၣ်ဘၣ်မုၣ်ကမဲဖိဃဲဒုး တၢ်ဆိကမိၣ်တၢ်ကိၢ်တၢ်ဂီၤ တၢ်မိၣ်တၢ်မးကအိၣ်ဒီးပှၤအါမံၤအါမံၤလီၤ. ဘၣ်ဆၣ်သနာ်က့ အဝဲဒၣ်တၢ်ကိၢ်တၢ်ဂီၤ တၢ်မိၣ်တၢ်မးမ့ၢ်အိၣ်ဒီးဒ်လဲၣ်ဘၣ်ဆၣ်သနာ်က့ ပမ့ၢ်ဆိကမိၣ်လိၤလိၤလီၤဂာ်လၢတၢ်ကိၢ်တၢ်ဂီၤတၢ်မိၣ်တၢ်မးတအိၣ်ဘၣ် အဝဲဒၣ်ဘါယွၤထုကဖၣ်ထီဘိတဘိယူၢ်ဃီ အဃိသတးန့ၣ် လီၤဂာ်လၢကသးမံသးမုာ်သးခုဝဲ ဒ်အသးမံသးမုာ်သးခုဝဲအသိးန့ၣ်ဒီး တၢ်သးခုတုၤအိၣ်ထီၣ်အီၤ အါထီၣ်ဒိၣ်ထီၣ်ကွ့ၢ်ကွ့ၢ်စ့ၢ်ကီးန့ၣ်လီၤ. တုၤမ့ၢ်လၢနၢ်ဟူဘၣ်ကစၢ်ခရံာ်အကစီၣ်ဒီးထံၣ်ဘၣ်ဝဲဒ်န့ၣ်အသိးဒီး မ့ၢ်တၢ်သးခုဖးဒိၣ်လၢအဂီၢ် အဃိသတးန့ၣ် ပပာ်လီၤတၢ်ဂ့ၢ်ဖိဒ်ပစံးတ့ၢ်အသိးလီၤ. ဝံခရံာ်ဖိအတၢ်သးခုခီဖျိဝံမုၣ်နီၢ်အၤနၤ အဝဲအံၤ မ့ၢ်တၢ်သးခုဖးဒိၣ်လၢဝံမုၣ်နီၢ်အၤနၤအဂီၢ်စ့ၢ်ကီးတမံၤန့ၣ်လီၤ. န့ၣ်အသိးပမ့ၢ်ကွၢ်က့ၤလၢအဆၢဖိ 39 ဒီး 40 ဖဲန့ၣ်အခါန့ၣ် တဲဝဲဒၣ်ဒီးမၤတၢ်လၢတၢ်ခဲလၢာ်လၢယွၤအတၢ်သိၣ်တၢ်သီဝံၤ, ဒီးက့ၤက့ၤဝဲဆူနၤစရ့းလၢကီၢ်ကၤလံၤလါအပူၤလီၤ. ဒီးဖိသၣ်န့ၣ်ဒိၣ်ထီၣ်ဝဲ, ဒီးအသးဆူၣ်ဒီးလၢပှဲၤဝဲ, ဒီးတၢ်ကူၣ်သ့, ဒီးယွၤအဘျုးအဖှိၣ်အိၣ်ဝဲလၢအလိၤလီၤ. ဒီးလၢတၢ်ကတိၤလၢခံကတၢၢ်န့ၣ် ပကမၤကတၢၢ်က့ၤအီၤဒ်ပလံာ်စီဆှံစံးဘၣ်ပှၤအသိးလီၤ. လံာ်လူၤကၣ် ဆၢဒိၣ် 2 ဆၢဖိ 1 တုၤလၢ 40 န့ၣ်မ့ၢ်ဝဲတၢ်နီၤဖး တၢ ခံ သၢ လွံၢ် ဒ်န့ၣ်အသိးလၢခံကတၢၢ်တၢ်နီၤဖး လၢခံကတၢၢ်တၢ်ကတိၤလၢခံန့ၣ် လံာ်လူၤကၣ် ဆၢဒိၣ် 2 ဆၢဖိ 41 တုၤလၢ 52 အသိးန့ၣ် စီၤလူၤကၣ်ပာ်ဖျါထီၣ်ဝဲထဲတဆၢဒိၣ်ညါအံၤအပူၤ တုၤလၢစးထီၣ်လၢကစၢ်ခရံာ်အိၣ်ဖျဲၣ်ထီၣ် တုၤလၢအဒိၣ်ထီၣ်သ့သ့ၣ်ညါတၢ်တစု တုၤလၢသးအိၣ် 12 နံၣ်တစုလီၤ ပာ်ဖျါထီၣ်ဝဲ. အဃိသတးန့ၣ် ပကမၤကတၢၢ်က့ၤအီၤဒ်လံာ်စီဆှံစီၤလူၤကၣ်ပာ်ဖျါထီၣ်န့ၢ်ပှၤအသိးလီၤ. အဝဲဒၣ် တုၤမ့ၢ်လၢ ခရံာ်အိၣ်ဝဲလၢကၤလံၤလါ လၢဝ့ၢ်နၤစရ့းအပူၤအဆၢကတီၢ်အခါန့ၣ် မ့ၢ်ဘၣ်လၢဘူၣ်လဲၤကပၤအဆၢကတီၢ် လၢဝ့ၢ်ယရူၤၡလ့ၣ်အပူၤန့ၣ် အဝဲဒၣ်အမိၢ်အပၢ်လဲၤထီၣ်စၢၤအီၤကိးနံၣ်ဒဲး ကိးဆၢကတီၢ်ဒဲး တနံၣ်တဘျီ တနံၣ်တဘျီလီၤ. ဒီးပမ့ၢ်ကွၢ်ဖဲ 42 ဒီးတၢ်မၤအသးလၢအသးပှၢ်ထီၣ် 12 နံၣ်, ဒီးအဝဲသ့ၣ်ဒ်အလုၢ်အလၢ်အသိးန့ၣ် လဲၤထီၣ်ဝဲဆူယရူၤၡလ့ၣ် ဖဲအဝဲအသးအိၣ် 12 နံၣ်အဆၢကတီၢ်န့ၣ် မိၢ်ပၢ်လဲၤထီၣ်အီၤဆူဝ့ၢ်ယရူၤၡလ့ၣ်အဆၢကတီၢ်လီၤ. ဒီးဖဲန့ၣ်အခါ အဝဲလဲၤတၢ်အဆၢကတီၢ်ခါန့ၣ် လဲၤဒီးအဖိခွါကစၢ်ယ့ၣ်ၡူးခရံာ်လီၤ. ဘၣ်ဆၣ်တုၤလၢဟဲက့ၤတဘျီ, တုၤလၢဟဲက့ၤတဘျီန့ၣ် တပာ်သူၣ်ပာ်သးဝဲဘၣ်. ဒီးဟဲက့ၤလၢကျဲတဘျီတထံၣ်န့ၢ်လၢအဖိခွါဘၣ်. ဘၣ်ဆၣ်သနာ်က့ ဆိကမိၣ်ဝဲဖိခွါန့ၣ် ကအိၣ်ဃုာ်လၢပှၤလၢလဲၤဃုာ်ဒီးအကျါလီၤ. ဒီးဟဲက့ၤဝဲလီၤ. ဒီးဟဲက့ၤဝဲတနံၤကျဲ ဘၣ်ဆၣ်တထံၣ်အဖိခွါဘၣ်. ဒီးလူၤဃုကဒါက့ၤဝဲသၢနံၤအကတီၢ်ပူၤ, ဒီးထံၣ်န့ၢ်က့ၤဝဲလၢအိၣ်လၢတၢ်လုၢ်ဟံၣ်အပူၤ, ဒီးဝဲဒၣ်ဆ့ၣ်နီၤလၢသးပှၢ်အကျါ, ဒီးဒိကနၣ်တၢ်ဒီးသံကွၢ်သံဒိးတၢ်, ဒီးအတၢ်သံကွၢ်စံးဆၢသ့ၣ်တဖၣ်န့ၣ် မ့ၢ်တၢ်လီၤကမၢကမၣ်ဒိၣ်မးလီၤ. ဒီးဖဲန့ၣ်အခါ အမိၢ်ဒီးစီၤယိၤသးန့ၣ်ထံၣ်အီၤလီၤ. ဒီးဖဲန့ၣ်အခါ အမိၢ်နီၢ်မၤရံစံးဘၣ်အီၤလီၤ. အမိၢ်စံးဘၣ်အီၤ, ဖိဧၢ, ဘၣ်မနုၤနမၤပှၤဒ်အံၤလဲၣ်. ကွၢ်ကွၢ်, နပၢ်ဒီးယၤအံၤ ပသူၣ်အုးသးအုးဒီး ပဃုလံနၤလံ, ဃုလံနၤလီၤ. ဒီးအဝဲဒၣ်စံးဘၣ်အီၤ, ဘၣ်မနုၤလၢသုဃုယၤလဲၣ်. မ့ၢ်သုတသ့ၣ်ညါဘၣ်လၢယဘၣ်အိၣ်လၢပၢ်အဟံၣ်ပူၤန့ၣ်ဘၣ်ဧါ. ဒီးလံာ်လူၤကၣ် ပမ့ၢ်ကွၢ်ဖဲအဆၢဖိ 50 ပာ်ဖျါထီၣ်ဝဲ ဒီးတၢ်ကတိၤလၢအစံးဘၣ်အီၤန့ၣ် အဝဲသ့ၣ်နးတပၢၢ်ဘၣ်. နီၢ်မၤရံတနၢ်ပၢၢ်ဝဲဘၣ်. ဘၣ်ဆၣ်ဒီး 51 တဲဝဲ, ဒီးအဝဲဒၣ်က့ၤက့ၤဝဲဒီးအီၤ, ဒီးလဲၤဆူနၤစရံး, ဒီးပာ်အသးလၢအဖီလာ်, ဒီးတၢ်တဖၣ်န့ၣ် အမိၢ်တိၢ်န့ၢ်လၢအသးခဲလၢာ်လီၤ. ဒီးစီၤလူၤကၣ်မၤကတၢၢ်က့ၤဝဲ လံာ်စီဆှံတဆၢညါအံၤ လၢဆၢဖိ 52 န့ၣ် တဲဝဲဒၣ်, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢနီၢ်ခိ, ဒီးလၢတၢ်ဘၣ်ယွၤအသး, ဒီးပှၤကညီအသးလီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပမၤလိသကိး ခရံာ်အိၣ်ဖျဲၣ်အတၢ်သးဖှံ, ခရံာ်အိၣ်ဖျဲၣ်အတၢ်သးခု, ခီဖျိဒ်စီၤလူၤကၣ်ကွဲးဟ့ၣ်ဂံၢ်ဘါပှၤအသိး, တမ့ၢ်ထဲန့ၣ်လၢကွဲးဟ့ၣ်ဂံၢ်ဘါပဝဲနၤယၤ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဘၣ်. တမ့ၢ်ထဲန့ၣ် ပဝဲလၢပအိၣ်ဆိးတ့ၢ်ဖဲ ဆီထံးသီဟီၣ်ကဝီၤဘၣ်, ဖဲလၢၢ်ဒိၣ်ဟီၣ်ကဝီၤဘၣ်, တၢ်လီၢ်တကုၤစးဒးမ့ၢ်တၢ်သးခုလၢပဂီၢ်ပနး ဒီးပသ့ၣ်ညါသပှၢ်ကတၢၢ်လၢ တလါညါအံၤ ကမ့ၢ်တၢ်သးခု ပှၤအါဂၤကစံၣ်တဲၤတဲလီၤ အါဒၣ်ထဲန့ၣ် ပကစၢ်ယ့ၣ်ၡူးခရံာ်အဂ့ၢ် ဘၣ်ထွဲဒီး လံာ်တၢ်သးခုကစီၣ်လွံၢ်ဘ့ၣ်အဂ့ၢ်ဝဲအံၤလီၤ. ဘၣ်ဆၣ်သနာ်က့ ဒ်ပစံးတ့ၢ်အသိးလီၤ. ဒ်တၢ်မၤသ့ၣ်နီၣ်ထီၣ်လိာ်သကိးက့ၤပသး တဘျီဘၣ်တဘျီ တဘျီဘၣ်တဘျီအသိးန့ၣ်, လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပဒုးသ့ၣ်နီၣ်ထီၣ်လိာ်ကဒီးပသးအသီတဘျီစ့ၢ်ကီးန့ၣ်လီၤ. ခရံာ်အိၣ်ဖျဲၣ်အတၢ်သးခု ခီဖျိမူခိၣ်ကလူးအတၢ်ကတိၤသ့ၣ်တဖၣ်, ဒ်န့ၣ်အသိး ခရံာ်အိၣ်ဖျဲၣ်အတၢ်သးခု ခီဖျိပှၤကွၢ်သိသ့ၣ်တဖၣ် ပမ့ၢ်ကွၢ်က့ၤလီၤ. ခရံာ်အိၣ်ဖျဲၣ်အတၢ်သးခု ခီဖျိမူခိၣ်ကလူးအတၢ်သးခုန့ၣ် ဖျါဝဲရှဲရှဲလီၤ. ဖဲလံာ်လူၤကၣ်အဆၢဒိၣ် 2 အဆၢဖိ 13 န့ၣ်, ဒီးမူခိၣ်အသုးမုၢ်ဂီၢ်မုၢ်အိးထီၣ်သတူၢ်ကလာ်လၢကလူးတဂၤန့ၣ်အသိး ဒီးသးဝံၣ်ထီၣ်ယွၤဒီးစံးဝဲဒၣ်, စံးဝဲဒၣ်, သးဝံၣ်ထီၣ်ယွၤ. ပလံာ်စီဆှံပာ်ဖျါထီၣ်ဝဲလၢသးဝံၣ်ထီၣ်ယွၤ တဘျီဒုန့ၣ် ပသ့ၣ်ညါလၢမ့ၢ်တၢ်သးခုဖးဒိၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးပှၤကွၢ်သိအတၢ်သးခု, ခရံာ်အိၣ်ဖျဲၣ်အတၢ်သးခု ခီဖျိပှၤကွၢ်သိအသိးစ့ၢ်ကီး ပမ့ၢ်ကွၢ်ဖဲအဆၢဖိ 20 စ့ၢ်ကီးစံးဝဲဒၣ်လီၤ. ဒီးပှၤကွၢ်သိတဖၣ်က့ၤက့ၤဝဲဒီးစံးထီၣ်ပတြၢၤ ဒီးသးဝံၣ်ထီၣ်ယွၤ. အဝဲန့ၣ်မ့ၢ်စ့ၢ်ကီးတၢ်သးခုဖးဒိၣ်လၢပှၤကွၢ်သိသ့ၣ်တဖၣ်အဂီၢ်, ဒီးစံးထီၣ်ပတြၢၤယွၤ သးဝံၣ်ထီၣ်ယွၤစ့ၢ်ကီးန့ၣ်လီၤ. ဒ်န့ၣ်အသိး ဖဲအဆၢဖိ 28, 29 ဖဲန့ၣ်စ့ၢ်ကီး စီၤၡမံၤအူစံးထီၣ်ပတြၢၤယွၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်သးခုဖးဒိၣ်စ့ၢ်ကီးလၢစီၤၡမံၤအူအဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး တၢ်နးဖးဖိလွံၢ်ဘီတဘီလၢစံးဘၣ်ပှၤ ခရံာ်အိၣ်ဖျဲၣ်တၢ်သးခုခီဖျိဝံမုၣ်နီၢ်အၤနၤ, နီၢ်အၤနၤတၢ်စံးထီၣ်ပတြၢၤယွၤစ့ၢ်ကီးဖျါဖဲအဆၢဖိ 38, ဒီးစံးထီၣ်ပတြၢၤစ့ၢ်ကီးကစၢ်, အဝဲဒၣ်စံးထီၣ်ပတြၢၤစ့ၢ်ကီးကစၢ်လၢတၢ်သူၣ်ခုသးခု တၢ်သူၣ်မံသးမုာ်အပူၤစ့ၢ်ကီးန့ၣ်လီၤ. အဃိသတးန့ၣ် လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ ပမၤလိသကိးဘၣ်ထွဲဒီးခရံာ်အိၣ်ဖျဲၣ်အတၢ်သးခု လၢဟဲစိာ်န့ၢ်ပှၤတၢ်သးခု တၢ်သူၣ်ဖှံသးညီ လၢပှၤလၢအသးခုတ့ၢ်လံဝဲနီၢ်နီၢ်, ဒ်အမ့ၢ်မူခိၣ်ကလူးမ့ၢ်ဂ့ၤ, ပှၤကွၢ်သိမ့ၢ်ဂ့ၤ, စီၤၡမံၤအူမ့ၢ်ဂ့ၤ, ဝံမုၣ်နီၢ်အၤနၤမ့ၢ်ဂ့ၤ, အဝဲသ့ၣ်တဖၣ်သးခု ဒီးလံာ်စီဆှံပာ်ဖျါထီၣ်ဝဲတၢ်မ့ၢ်တၢ်တီလီၤ. ဒ်န့ၣ်အသိး ပဝဲလၢမုၢ်မဆါတနံၤညါအံၤ ပနာ်ဒီးပဆၢမုၢ်လၢ်စ့ၢ်ကီး ကမ့ၢ်တၢ်သးခုဒိၣ်ဒိၣ်အါအါ လၢပဝဲကိးဒ်နီၢ်ဂၤဒဲးအဂီၢ်န့ၣ် မ့ၢ်တၢ်ဆၢဂ့ၤ ဒီးဆၢမုၢ်လၢ်က့ၤ လၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤသကိးက့ၤပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး. လၢတနံၤညါအံၤ ဟ့ၣ်ခီဟ့ၣ်နီၤဒီးဒုးသ့ၣ်နီၣ်ထီၣ်က့ၤပှၤ လၢယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးခဲအံၤဒုးပကျဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးမုၢ်တဂီၤအံၤ သရၣ်ဒိၣ်နီၢ်ကစၢ်ဒၣ်ဝဲလီၤ. စိာ်ဆှၢပှၤလၢတၢ်ထုကဖၣ်လီၤ. ဒီးဆီဒၣ်တၢ်မုၢ်တဂီၤအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးတၢ် ပမ့ၢ်ပာ်သူၣ်ပာ်သးန့ၣ်ဒီး ပအိၣ်ဒီးပလီၢ်ခံန့ၣ် ကလၤကၤအသီ ခီဖျိလၢပဒီပုၢ်ဝဲၢ် လၢသူၣ်အိၣ်သးအိၣ်ပှၤ လၢဟ့ၣ်မၤဘူၣ်မၤတီၢ်ပှၤအဃိဒီး သးခုဒိၣ်မး စံးဘျုးကစၢ်ယွၤ ဒီးတနံၤညါအံၤဒီး လုၢ်ထီၣ်ပာ်စီဆှံ ဒီးသရၣ်ဒိၣ်ကပာ်ထုကဖၣ်စ့ၢ်ကီးန့ၣ်လီၤ. ဒီးပဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤနံၣ်သးခုသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပတၢ်ထုကဖၣ်အဂ့ၢ်အကျိၤ ဒ်သရၣ်ဒိၣ်နီၢ်ကစၢ်ဒၣ်ဝဲ သ့ၣ်ညါဒီးဒ်ကစၢ်သးစီဆှံကတိၤတၢ်ဒီးအသိးဒီး ဆၢကတီၢ်နၣ်ရံၣ်ခဲအံၤန့ၣ် ကျဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတနံၤညါအံၤဒ်အမ့ၢ်ဝဲဒၣ် မုၢ်အိၣ်ဘှံးနံၤအသိးန့ၣ် ဂီၤ 7 နၣ်ရံၣ်ပအိၣ်ဒီး ဂီၤတၢ်ဘူၣ်တၢ်ဘါ ဒီးပအိၣ်ဒီးပှၤလၢကအုၣ်သး, ဒီးနၣ်ရံၣ် 10 န့ၣ် ပအိၣ်ဒီး မုၢ်ထူၣ်တၢ်ဘူၣ်တၢ်ဘါ အဃိဒီး သရၣ်သရၣ်မုၣ်လၢကဟ့ၣ်ခီဟ့ၣ်နီၤဒီးမၤသကိးတၢ် တၢ်တီခိၣ်ရိၣ်မဲဆှၢယွၤအပှၤဂီၢ်မုၢ်လၢတၢ်ဘူၣ်တၢ်ဘါ, ဟါခီ 4 နၣ်ရံၣ်စ့ၢ်ကီး ပအိၣ်ဒီးသူၣ်ဘီၣ်သးစၢ် လၢအမ့ၢ်ဝဲဒၣ်ကျဲးစၢးကရၢအတၢ်ဘူၣ်တၢ်ဘါအဆၢကတီၢ် ကွဲမုာ်ဘၣ်ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး လၢတၢ်ဘူၣ်တၢ်ဘါအဆၢကတီၢ်တကတီၢ်ဘၣ်တကတီၢ်န့ၣ်လီၤ. တၢ်ဘျုးလီၤ. ခဲအံၤ ပကရူၢ်သကိး motto လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်တၢ်ထုကဖၣ် တၢ်သးဝံၣ်ထဲနီၣ်ဂံၢ်တၢတဆၢ, ဝံၤဒီးပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပသရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဖုတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ. အၤဘၣ်ပၢ်ဧၢ, ပစံးဘျုး, စံးဘျုး, စံးဘျုးနၤဒိၣ်မးန့ၣ်လီၤ. နကတဲာ်ကတီၤန့ၢ်ပှၤ 2023 မး ကလၢာ်ဘူၣ်ထီၣ်ဘူၣ်ထီၣ်, ဒီးပသ့ၣ်ညါလၢကစၢ်ယွၤအိၣ်ဒီးပှၤကိးမုၢ်နံၤဒဲး, ပဝဲသ့ၣ်တဖၣ် လၢတၢ်အးလီၤပသးလၢကစၢ်ယွၤအစုပူၤသ့ၣ်တဖၣ်အဂီၢ်န့ၣ်, ပကစၢ်ယွၤမ့ၢ်တၢ်လၢတၢ်ပှဲၤ လၢတနံၤညါအံၤ ဟဲစိာ်န့ၢ်ပှၤတၢ်သးခု ဒ်ကစၢ်အကလုၢ်ကထါ လၢဂီၤဒီးဆၢကတီၢ်နၣ်ရံၣ်အံၤန့ၣ်လီၤ. ပသးခုလၢကစၢ်ယွၤကတဲာ်ကတီၤန့ၢ်ပှၤ လၢဒိၣ်ခရံာ်အတၢ်အိၣ်ဖှိၣ်လီၤ. အဝဲသ့ၣ်ဘၣ်အိၣ်လၢပှၤသုးလီၢ်သုးကျဲဒီးဟးထီၣ်အကျါလီၤ. တၢ်ကွၢ်ဆၢၣ်မဲာ်ဒုးအိၣ်ဘၣ်ဆၣ် ဖဲပှၤလၢအအိၣ်ဒံးန့ၣ် ပာ်ဖှိၣ်ထီၣ်ဒံးအသး, ဒီးအဝဲသ့ၣ်ဘူၣ်သကိးဘါသကိးဒံးယွၤ, ကစၢ်သးဘိယွၤဧၢ, ပဆၢဂ့ၤဘၣ် နခရံာ်တၢ်အိၣ်ဖှိၣ်တဖုအံၤ, ကစၢ်ယွၤကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါ, ဒီးဒုးပူၤဖျဲးအီၤဒီးတၢ်မၤဟးဂီၤတၢ်အကလုာ်ကလုာ်, ဒီးတကးဒံးဘၣ် ဖိလံၤသ့ၣ်တဖၣ်လၢ အိၣ်လၢသူၣ်က့သးပှၢ်ပတီၢ်လၢဘၣ်သုးလီၢ်သုးကျဲသ့ၣ်တဖၣ်အံၤစ့ၢ်ကီး, တမ့ၢ်တၢ်ညီလၢ်လၢ်ဘၣ်. အဃိ ဘိၣ်ဘံလၢၢ်ဒိၣ်ခရံာ်တၢ်အိၣ်ဖှိၣ် လၢတၢ်ထုကဖၣ် ဃုာ်ဒီးထံဖိကီၢ်ဖိလၢအိၣ်လၢထံကျိမုၢ်ထီၣ်တပၤ, လၢအိၣ်လၢကီၢ်ကယၤတပၤ, လၢအိၣ်ဝဲဒၣ်လၢ ဆံသၢမုၢ်လၢ်ကပီၤကပၤမ့ၢ်ဂ့ၤ, လၢကီၢ်ချၢၣ်လွံၢ်ထူၣ်တပၤမ့ၢ်ဂ့ၤ, လၢကီၢ်ပယီၤထးခီဒီးတနံၤအံၤလၢပှၤကညီကီၢ်စဲၣ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, တနံၤညါအံၤတၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ, လၢတၢ်အကီကတၢၢ်လၢပှၤကညီမၤတၢ်တသ့ဆၢကတီၢ်န့ၣ်, တနံၤညါအံၤ မူခိၣ်ကလူးစံးဘၣ်ပှၤ လၢတၢ်သးခုဖးဒိၣ်ကစီၣ် လၢကစၢ်ခရံာ် အိၣ်ဖျဲၣ်ထီၣ်ဝဲဒၣ်လၢပှၤကိးဂၤဒဲး လၢကန့ၢ်ဝဲဒၣ် တၢ်အုၣ်က့ၤခီၣ်က့ၤအဃိဒီး, မ်ယွၤလၢအကတဲာ်ကတီၤဆိတၢ် လၢဟီၣ်ခိၣ်ကဲထီၣ်လံၤလံၤအံၤ, ဒီးဒုးလၢထီၣ်ပှဲၤထီၣ်ဝဲဒၣ်ခီဖျိခရံာ် လၢဝံတဲဆိသ့ၣ်တဖၣ်အံၤ, ကယဲၢ်ပှၤလၢအစူၢ်က့ၤနာ်က့ၤအီၤကိးဂၤဒဲး ကဒိးန့ၢ်ဘၣ်တၢ်မူအထူအယိာ်အဃိန့ၣ်, ကစၢ်ဧၢ, တနံၤညါအံၤ ပဝဲသ့ၣ်တဖၣ် လၢပတၢ်ဂ့ၤတၢ်ဝါဒ်တမ့ၢ်ဘၣ်, လၢပတၢ်စီတၢ်ဆှံအဃိဒ်တမ့ၢ်ဘၣ်, မ့မ့ၢ်တခီ လၢကစၢ်အတၢ်ဒုးလၢဒုးပှဲၤပှၤခီဖျိခရံာ်အဃိန့ၣ်ဒီး, ပဝဲသ့ၣ်တဖၣ်တနံၤအံၤ ပထိၣ်ကဆှၢလီၤဘၣ်ပသးလၢကစၢ်ယွၤအမဲာ်ညါ, ဒီးအးလီၤဘၣ်တၢ်ခဲလၢာ်ဆူနၤလီၤ. ကစၢ်သးဘိယွၤဧၢ, ပသ့ၣ်ညါလၢကစၢ် မ့တမ့ၢ်ဘၣ်လၢပကစၢ်ခရံာ်ဘၣ်အဃိအံၤန့ၣ်, ပဝဲသ့ၣ်တဖၣ် ပကဃ့ထီၣ်ကိးထီၣ်တၢ်အံၤ, ပအိၣ်ဒီးတၢ်လၢတၢ်ပှဲၤတန့ၢ်ဘၣ်. ဒ်န့ၣ်အသိး ကစၢ်သးဘိယွၤဧၢ, ပဝဲလၢပမ့ၢ်ဟီၣ်ခိၣ်, ဒီးဘၣ်တၢ်တ့ပှၤလၢဟီၣ်ခိၣ်အံၤန့ၣ် အါတက့ၢ်ဟီၣ်ခိၣ်အသး လၢအိၣ်လၢပပူၤအံၤလၢမ့ၢ်တၢ်စၢဃာ်ပှၤဂၤလၢမ့ၢ်တၢ်တြီကစၢ်ယွၤတၢ်ဆိၣ်ဂ့ၤကျဲ ဒ်န့ၣ်အသိးတၢ်ပာ်ထီၣ်ထီသးလၢအိၣ်ဒီးပဝဲကိးဒ်နီၢ်ဂၤဒဲးအံၤန့ၣ်, တနံၤညါအံၤ ပထိၣ်ကဆှၢလီၤလၢကစၢ်ယွၤအမဲာ်ညါလီၤ. ယွၤပကစၢ်ဧၢ, ဒ်န့ၣ်အသိး ပကွၢ်ဒီးတၢ်သးကညီၤဆူနၤ, ဒီးဃ့သကွံာ်ညါထီၣ်တၢ်လၢ တနံၤညါအံၤတၢ်နာ် လၢကစၢ်ယွၤဆၢထံၣ်လၢပဝဲသ့ၣ်တဖၣ်ပပူၤအံၤလၢကမၤသကိးတၢ်ဒီးပှၤ, ကစၢ်ဧၢ, မ့ၢ်တတုၤထီၣ်ထီၣ်ဘးကစၢ်ယွၤအနီၣ်ထိၣ်ဘၣ်ဒီး, ယွၤပကစၢ်ဧၢ, တနံၤညါအံၤယူထီဒီးပတၢ်နာ်, ဒ်သိးကစၢ်ယွၤမၤတၢ်လီၤလး ခီဖျိလၢပဝဲသ့ၣ်တဖၣ်, ဒီးတနံၤညါအံၤပကမၤသကိးတၢ်လီၤလးဃုာ်ဒီးပကစၢ်ခရံာ် လၢတနံၤညါအံၤတၢ်ဃ့သကွံာ်ညါသ့ၣ်တဖၣ်န့ၣ်တက့ၢ်. ပစံးဘျုးနၤဒိၣ်မး လၢကစၢ်သးဘိယွၤဆှၢပှၤအဃိ, ပချုးန့ၢ်ကဒီးဝဲဒၣ် နွံတနွံအံၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဒီးအးလီၤဘၣ်သးလၢကစၢ်ယွၤအစုပူၤလီၤ. သးခုဒိၣ်မးလၢနဒုးထံၣ်ပှၤမုၢ်နံၤဃံလၤတနံၤအံၤ, ဘူၣ်ထီၣ်ဘါထီၣ်ကစၢ်ယွၤ, ပလုၢ်ထီၣ်တနံၤအံၤကစၢ်ဖိခွါလၢပလီၢ်ဆ့ၣ်နီၤနကဆိၣ်ဂ့ၤအီၤ, ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးအီၤ, မိၢ်လၢဒ့န့ၢ်ပှၤတၢ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ခဲဒုးလၢပအိၣ်ဒံးတၢ်ခုၣ်ထီၣ်ဖးဒိၣ်လံ. အဃိဒီသဒၢသူၣ်က့သးပှၢ်, ဒီးဖိသ့ၣ်တဖၣ်လၢဟဲအိၣ်ကဒုသ့ၣ်တဖၣ် လၢအိၣ်လၢဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပဒီပုၢ်ဝဲၢ်လၢမၤသကိးတၢ် ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ်ဒီးရၤလီၤကစၢ်အကလုၢ်ကထါလီၤ. ပနာ်လၢကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဒီးဟ့ၣ်လီၤပှၤမ့ၣ်အူဒီး line connection သ့ၣ်တဖၣ်, လၢပဒီပုၢ်ဝဲၢ်လၢအိၣ်လၢဟံၣ်လၢဃီလၢ Zoom meeting လၢထံလီၢ်ကီၢ်ပူၤ ထံဂၤကီၢ်ဂၤ လီၤဆီသူၣ်က့သးပှၢ်သ့ၣ်တဖၣ်, အဝဲသ့ၣ်ဘူၣ်သကိးဘါသကိးတၢ်ဒီးပှၤသ့အဃိန့ၣ် ကနၢ်ဟူကစၢ်အကလုၢ်ကထါဒီးဘါထုကဖၣ်သကိးဒီးပှၤလၢတၢ်သးတဖျၢၣ်ဃီ, ဒီးယွၤပကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်တနံၤညါယွၤအပှၤမုၢ်လၢအိၣ်လၢသရိာ်စိမိပူၤ Zoom meeting ပူၤ Facebook live stream, YouTube ကိးဒ်နီၢ်ဂၤဒဲးအလိၤ နကဆိၣ်ဂ့ၤန့ၣ်တက့ၢ်. ဒီပုၢ်ဝဲၢ်တနီၤမ့ၢ်ဝဲဒၣ် ကစၢ်ဖိမုၣ်ဖိခွါသ့ၣ်တဖၣ်လၢမၤတၢ်သးခုကစီၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး, တနီၤဒ်ကစၢ်ဧၢ မ့ၢ်ဝဲဒၣ် ဒူၣ်ဖိထၢဖိသ့ၣ်တဖၣ်လီၤ. ဆိၣ်ဂ့ၤဒူၣ်ဖိထၢဖိကိးဒူၣ်ဒဲးစ့ၢ်ကီးန့ၣ်တက့ၢ်. ဒီပုၢ်ဝဲၢ်လၢအိၣ်လၢသရိာ်စိမိပူၤသ့ၣ်တဖၣ်ကိးဂၤဒဲး ပဆၢဂ့ၤဆၢဝါလိာ်ပသးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, တၢ်ဘျုးဒိၣ်မး လၢပဒိးန့ၢ်ဘၣ်အခွဲးလီၤ. ကစၢ်သးဘိယွၤဧၢ, လၢကိးထီၣ်ဘၣ်နၤလၢအဘၤပၢ်ဧၢ, ဒီးတကးဒံးဘၣ် အးလီၤဘၣ်တၢ်ခဲလၢာ်ဆူနၤ, ဒီးအဒိၣ်ဒီးတၢ်အိၣ်မူလၢယွၤပၢအီၤအံၤန့ၣ် မ့ၢ်တၢ်ဂၢၢ်တၢ်ကျၢၤတုၤလၢခဲကိာ်တဃၣ်အဃိန့ၣ် တၢ်ဘျုးဒိၣ်မးလီၤ. ကစၢ်ဧၢ, ပစံးဘျုးနၤလၢပပုၢ်ဒ့မုၣ်ခုၣ်မုၣ်ဖီ အဝဲဒၣ်ယွၤအဘျုးအဖှိၣ်အဃိ ကွဲးအိၣ်ဖျဲၣ်ဘၣ်သးဂ့ၤဂ့ၤကလဲာ်အဃိ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤ နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤ လၢပကနၢ်ဟူဘၣ်ကစၢ်အကလုၢ်ကထါ. တဂီၤညါအံၤ ပစံးဘျုးဘၣ်စ့ၢ်ကီးကစၢ်ဖိခွါသရၣ်ဖိဒ့ လၢမၤလိတၢ်လၢ ကီၢ်ဆီထံလံာ်စီဆှံကၠိ, ဒီးနကဆိၣ်ဂ့ၤအီၤ ဒ်တၢ်ဟ့ၣ်ခီဟ့ၣ်နီၤတနံၤညါအံၤအသိး ကဘၣ်ဆိၣ်လၢနၤဒီးတၢ်မၤလိမၤဒိးဆူညါ ဒီးတကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ဂီၤခီ 7 နၣ်ရံၣ်တၢ်အုၣ်သးအဆၢကတီၢ် ပအိၣ်ဒီးပတံၤစၢ်ဃံလၤပၢ်လၢအတၢ်အုၣ်အသး, ဒ်န့ၣ်အသိး ပအိၣ်စ့ၢ်ကီးဒီးမုၢ်ထူၣ်တၢ်ဘူၣ်တၢ်ဘါကစၢ်အကလုၢ်ကထါလၢကသီၣ်ထီၣ်, ဟါခီတၢ်ဘူၣ်တၢ်ဘါကစၢ်အကလုၢ်ကထါလၢကဘၣ်တၢ်ဆံးလီၤရၤလီၤအီၤလၢကစၢ်အဖိသူၣ်စၢ်သးဘီၣ်သ့ၣ်တဖၣ်, ဒီးတနံၤညါအံၤကစၢ်ဧၢ, ဒူၣ်ဖိထၢဖိခရံာ်တၢ်အိၣ်ဖှိၣ်ကိးဖုဒဲး လၢဘူၣ်ထီၣ်ဘါထီၣ်ကစၢ်ယွၤအံၤစ့ၢ်ကီး အးလီၤတၢ်ခဲလၢာ်လီၤ. ပှၤဂီၢ်မုၢ်သ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ကနၢ်ဟူကစၢ်တၢ်ကတိၤရှဲရှဲ, ဒီးတိၢ်န့ၢ် ဒီးမူထွဲ ဒီးကဲထီၣ်တၢ်အုၣ်သးကသ့အဂီၢ်, ယွၤပကစၢ်ဧၢ, ပဘါထုကဖၣ်အါလီၤဆိ, တနံၤညါအံၤကစၢ်ဖိမုၣ်ဖိခွါလၢကဟ့ၣ်ခီဟ့ၣ်နီၤတၢ် တၢ်အုၣ်သး, ဒီးယွၤအကလုၢ်ကထါလၢအဲၣ်ဒိးကတိၤတၢ်ဒီးပှၤခီဖျိလၢအဝဲသ့ၣ်အဃိန့ၣ်လီၤ. ကစၢ်သးဘိယွၤဧၢ, အဆိကတၢၢ်ပစံးဘျုးစ့ၢ်ကီးယွၤဒိၣ်မး, လၢပအိၣ်ဒီးမိၢ်ပၢ်ခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, လၢမုၢ်တြူၢ်ပှၢ်တီၤအဆၢကတီၢ်သ့ၣ်တဖၣ်အိၣ်, ယွၤပကစၢ်ဧၢ, ပဆၢဂ့ၤဘၣ် ဖံဖံစ့လိာ်လၢပထံၣ်ဘၣ်အီၤလၢကစၢ်ယွၤအမဲာ်ညါနကဆိၣ်ဂ့ၤအီၤ, ဃုာ်ဒီးဘါထုကဖၣ်စ့ၢ်ကီး လၢဖိမုၣ်လၢအံးထွဲကွၢ်ထွဲအီၤ, ဃုာ်ဒီးတံဒီဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဆိၣ်ဝါအီၤ, ဒီးမံၤပှၢ်ပိာ်မုၣ်ဆိၣ်ဂ့ၤအီၤန့ၣ်တက့ၢ်. ပထံၣ်ဘၣ်စ့ၢ်ကီးဝဲဒၣ် ဖံဖံလီၢ်အဲၣ်ထူဒီးဒူၣ်ဖိထၢဖိ, ဒီးအဖုနကဆိၣ်ဂ့ၤအီၤ, ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့ ယွၤပကစၢ်သးဘိ, ပဆၢဂ့ၤဆၢဝါဘၣ်စ့ၢ်ကီးဒံး, ပထံၣ်ဘၣ်စ့ၢ်ကီးဝဲဒၣ် ပဖံဖံ လၢအမ့ၢ်ဒၣ်ဖံလၢာ်သီ ကိးမုၢ်ဂီၤဒဲးလၢတၢ်ဘူၣ်တၢ်ဘါလီၤလီၤ. အဝဲမ့ၢ်ကစၢ်ဖိမုၣ်လၢအအးလီၤတ့ၢ်အသးလၢကစၢ်ပူၤအသိးဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်, စးထီၣ်လၢဖံဃုာ်ဒီးဖိမုၣ်ဖိခွါလံၤမုၣ်လံၤခွါကိးဂၤဒဲး ဒီးတကးဒံးဘၣ် မၠးမူလၢၢ်ထူမဒီးဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးဒံးမၤတၢ်လၢအပၢ်ဒီးဒူၣ်ဖိထၢဖိ, ပဆၢဂ့ၤဘၣ်စ့ၢ်ကီး ပထံၣ်ဘၣ်ဝဲဒၣ် ဖုပီဒီးဖံအ့ၣ်စံဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤအဝဲသ့ၣ် လၢတၢ်ဘူၣ်သကိးဘါသကိး, အဖုအိၣ်ဒီးကးတၢ်ဆူးတၢ်ဆါအံၤကစၢ်ဧၢ, ဟ့ၣ်က့ၤအီၤတၢ်ဂံၢ်တၢ်ဘါ, ဒီးဖံးတၢ်မၤတၢ်ကဲလဲၤက့ၤမၤကဲအဃိတၢ်ဘျုးလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ် ပအိၣ်ဒီးဖံသီထူ နကဆိၣ်ဂ့ၤအီၤ နကဟ့ၣ်အီၤ တၢ်ဂံၢ်တၢ်ဘါဘူၣ်သကိးဘါသကိးတၢ်ဒီးပှၤလီၤ. ဒ်န့ၣ်အသိးဖု Reverend စီၤဘီ ထံၣ်ဘၣ်လၢတၢ်ဘူၣ်တၢ်ဘါလီၤကိးမုၢ်ဂီၤလီၤ. ဆိၣ်ဂ့ၤဘၣ်စ့ၢ်ကီးဒံးဖံထူဂ့ၤ, ဆၢဂ့ၤအီၤလၢတၢ်ထုကဖၣ်စ့ၢ်ကီးလီၤ. ပအိၣ်စ့ၢ်ကီးဒီး ဒီပုၢ်ဝဲၢ်မ့ၢ်အဲၣ်တၢ်မုာ်အမိၢ်သးပှၢ် နကဆိၣ်ဂ့ၤအီၤ, မၤနိမံၤဝၤပိာ်မုၣ်ပိာ်ခွါဃုာ်ဒီးအပၢ်, နကဆိၣ်ဂ့ၤအီၤလၢတၢ်ဆူးတၢ်ဆါတၢ်မၤတံာ်တာ်အီၤသ့ၣ်တဖၣ်, ဒ်န့ၣ်အသိးကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါ, ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဖံဘဲလၢဘါသကိးတၢ်ဒီးပှၤကိးမုၢ်ဂီၤလီၤ. ခီဖျိလၢဖိမုၣ်သရၣ်မုၣ် ဘူၣ်သကိးဘါသကိးတၢ်ဒီးပှၤဒီးအဖံ အဝဲဒၣ်တနံၤတနံၤနၢ်ဟူကစၢ်ကလုၢ်ကထါတကးဒံးဘၣ် ပဆၢဂ့ၤအီၤ လၢသးပှၢ်တီၢ်အံၤ ဟးတသ့ဘၣ် မဲာ်ချံတထံၣ်တၢ်ဘၣ် ဘၣ်ဆၣ်နကဆိၣ်ဂ့ၤအီၤ, ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပထံၣ်ဘၣ်စ့ၢ်ကီး ညါတစဲးထူမိၢ် ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, ယွၤပကစၢ်ဧၢ, ပသးခု လၢပဝဲသ့ၣ်တဖၣ် ပအိၣ်ဘၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကဲထီၣ်ဒိၣ်ထီၣ်ထီ လၢပမ့ၢ်ဝဲဒၣ် လၢပသရိာ်စိဘူးအါတက့ၢ် ကစၢ်သးဘိ ပဒီပုၢ်ဝဲၢ်မိၢ်ပၢ်သူၣ်က့သးပှၢ်သ့ၣ်တဖၣ် မ့ၢ်ပှၤလၢသူၣ်ဆူၣ်သးဂဲၤလီၤ နကဆိၣ်ဘၣ်ညါတဘိ ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘိယွၤဧၢ, ခဲအံၤပသ့ၣ်ညါလၢ တၢ်သးအံၤမၤသံတၢ်အီၤတဆံးတက့ၢ်. ဘါထုကဖၣ်လၢအဝဲဒၣ်အဂီၢ် ဒီးတကးဒံးဘၣ်ဆိၣ်ဂ့ၤဒီးမၤဘျါက့ၤတၢ်ဆူးတၢ်ဆါ လၢအကီၢ်ယူၢ်ကလုၢ်တသီၣ်ဂ့ၤ ကလဲၤဒံးဘၣ်န့ၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢညါဘဲလီၤ. အဝဲဒၣ်ဘါယွၤမံကဲဒံးဟဲတုၤမၤမၤလီၤ. ဘၣ်ဆၣ်ကစၢ်ဧၢ, ခဲလၢတၢ်ဆူးတၢ်ဆါအဃိန့ၣ် အဝဲဒၣ်ဟဲတတုၤဒံးဘၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီးအဖုစီၤရ့ၣ်လၢပကၠိကရၢၢ်ပူၤလီၤ. အဖုစ့ၢ်ကီး ပထံၣ်ဘၣ်မ့ၢ်ပှၤလၢအဲၣ်ဘူၣ်ထူဘါယွၤလီၤ. ခဲဒံး 90 ဘျဲၣ်လံဒီးအခီၣ်ကးအဃိန့ၣ် ဟးတသ့ဘၣ်. ဘါထုကဖၣ်လၢအဖုအဂီၢ်စ့ၢ်ကီးလီၤ. ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးဖံခရံာ်မ့ၢ် ဘါထုကဖၣ်လၢအဖံအဂီၢ်လီၤ. ကစၢ်သးဘိယွၤဧၢ, သးပှၢ်အသိးတၢ်ဆူးတၢ်ဆါလၢမၤတံာ်တာ်အီၤကစၢ်ဧၢ နကမၤဘျါက့ၤ, ဒီးဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖံရ့ခၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဟဲခီဖျိသးလၢနၤ ပထံၣ်ဘၣ်ဖံဖရံ ဘါသကိးတၢ်ဒီးပှၤလီၤ. အဃိပဆၢဂ့ၤဘၣ်ဖံဖရံ ကဘၣ်ဆိၣ်ဂ့ၤဆိၣ်ဝါလၢနၤတခါဒံးဘၣ်, ဆိၣ်ဂ့ၤဘၣ်ဖုဖိကစၢ်ပၢ် ဒီးဒူၣ်ဖိထၢဖိ, ကစၢ်ဧၢ, ဖုအိၣ်ဒီးစံးကဲအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤ, ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဖံဆါ နကဆိၣ်ဂ့ၤအီၤလၢသးပှၢ်အဆၢကတီၢ်, ပအိၣ်စ့ၢ်ကီးဒီး ဖံမ့ၢ်ရံၤလၢမ့ၢ်ပတံၤသရၣ်စီၤဝါအမါ ပဆၢဂ့ၤအီၤလၢတၢ်ထုကဖၣ်လီၤ. ယွၤပကစၢ်ဧၢ, အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်လီၤ. နကဆိၣ်ဂ့ၤဘၣ်အီၤန့ၣ်တက့ၢ်. ပအိၣ်စ့ၢ်ကီးဒီးအနံၣ်မုၢ်မုၢ် ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤလီၤ. အနံၣ်မ့ၢ်ရံၤ ကိၣ်ဆူၣ်ချ့ ပှဲၤပှဲၤဘါ, ဆိၣ်ဂ့ၤဘၣ်စ့ၢ်ကီးဒံးညါသရၣ်မုၣ်အ့ဆိ ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. ဃုာ်ဒီးဖုသရၣ်မၤကူး ဒီးဖံသရၣ်မုၣ်ဖီဘီရှဲသ့ၣ်တဖၣ် နကဆိၣ်ဂ့ၤအီၤ, ဒ်န့ၣ်အသိးယွၤပကစၢ်ဧၢ, ဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး အဖံဟုမုၢ်မိၢ်, ပထံၣ်ဘၣ်ကိးမုၢ်ဂီၤဒဲးလၢတၢ်ဘူၣ်သကိးဘါသကိးတၢ်တကးဒံးဘၣ် ယွၤပကစၢ်ဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢတၢ်ဆူးတၢ်ဆါ, ဒီးတနီၤကစၢ်သးလၢသးပှၢ်ဆၢကတီၢ် နကဆိၣ်ဂ့ၤဝဲသ့ၣ်ကိးဂၤဒဲး, ပဆၢဂ့ၤဘၣ် potato ဖုဖုသ့ၣ်တဖၣ်, သရၣ်မုၣ် Genesis အပၢ်လၢအိၣ်ဒီးသွံၣ်ကျိၤသ့ၣ်တဖၣ်လၢဘၣ်မၤလဲၤထီၣ်ဝဲဒၣ်, ဒ်န့ၣ်အသိးပအိၣ်စ့ၢ်ကီးဒီး ညါဖီဘျုးသုးမုၢ်အမိၢ်သးပှၢ်ဖံကစၢ်မၤက 95 နံၣ် ပထံၣ်ဘၣ်ဝဲဒၣ်ဟဲဖျီလံာ်ဒီးဆ့ၣ်နီၤပသးခုကဲထီၣ်တၢ်လၤတၢ်ကပီၤဖးဒိၣ်လီၤ. နကဆိၣ်ဂ့ၤဘၣ်အဖံ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပမၤပိလ့အပၢ်လၢအနၢ်ကလံၤထီၣ်, မၤထုကဖၣ်ဒိၣ်အပၢ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, အဝဲသ့ၣ်တဖၣ်သးပှၢ်ဒီးနၢ်ကလံၤထီၣ်အံၤ မ့ၢ်တၢ်လၢအမၤအသးစ့ၢ်ကီးလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢကစၢ်ကမၤဘျါက့ၤဒီးဟ့ၣ်က့ၤတၢ်စိတၢ်ကမီၤ ခီဖျိသးလၢနၤတကးဒံးဘၣ် ဆိၣ်ဂ့ၤဘၣ်ပထံလုၢ်မီၢ်လၢခီၣ်လ့ၢ်ကစၢ် ဘါထုကဖၣ်တြံအ့ဒြူပၢ် ညါအ့ဒြူမိၢ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီး. ယွၤပကစၢ်ဧၢ, မၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢဖံက့ကၠံမိၢ်အဂီၢ်လီၤ. နကဟ့ၣ်အီၤတၢ်ဘါ တၢ်ဂံၢ်တၢ်ဒ်က့ကၠံပၢ်အဂီၢ်လီၤ. ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ကစၢ်သးအိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဒ်န့ၣ်အသိး ကစၢ်သးအိၣ်ဖံဆၢအိၣ်ဖီမိၢ် ဘါထုကဖၣ်လၢအဝဲဒၣ်အဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် ဃုာ်ဒီးကမကၠံအမိၢ် လၢသးပှၢ်ဆၢကတီၢ် ကစၢ်သးဘိယွၤ နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးကစၢ်သးဖံအမူမိၢ် ဘါထုကဖၣ်လၢအဝဲဒၣ်အဂီၢ် ဒီးတကးဒံးဘၣ် စီၤအဲၣ်ခုၣ်အမိၢ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပန့ၢ်တၢ်ဂ့ၤအဖုလၢသးပှၢ်ဆၢကတီၢ် 80 ဘျဲၣ်လံ အိၣ်ဒီးဆံးကဲအံၤတၢ်ဆူးတၢ်ဆါစ့ၢ်ကီး ကစၢ်ဧၢ, နကဆိၣ်ဂ့ၤမၤဘျါက့ၤ တကးဒံးဘၣ် သရၣ်ဘံၣ်ယၤမ့ၢ်အမိၢ်သးပှၢ် နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်သရၣ်မုၣ်ထံမူအမိၢ်သးပှၢ်လၢသးပှၢ်ဆၢကတီၢ် ဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ဖံပလဲစ့မိၢ် ဖံဖဲထူသ့ၣ်တဖၣ်ဆိၣ်ဂ့ၤအီၤ ယွၤပကစၢ်ဧၢ, ဘါထုကဖၣ်သရၣ်စၢ်စံလၢပၢ်လၢကလံၤမၤတံာ်တာ်အီၤဒီးကလံၤတၢ်ဂံၢ်စၢ်ဘါစၢ် ဟးထီၣ်က့ၤလီၤတသ့ဘၣ် အိၣ်ဒီးတၢ်ပျံၤတၢ်ဖုးလၢစၢဘူးတ့ၢ်လၢအပူၤတခါအံၤ လၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤခဲလၢာ်ခဲဆ့ ဒီးတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒ် အဖံလူဝ့ၣ်ဒီးဒူၣ်ဖိထၢဖိသ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးပှၤ လၢထံလီၢ်ကီၢ်ပူၤလၢထံဂၤကီၢ်ဂၤသ့ၣ်တဖၣ် နကဆိၣ်ဂ့ၤအီၤ ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢသူၣ်အိၣ်သးအိၣ် ဒီးမၤဘူၣ်မၤတီၢ် ဒီးတကးဒံးဘၣ် ဆၢရ့လိာ်မုာ်လိာ်သးဒီးကစၢ်ယွၤ သူၣ်က့သးပှၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်ဖံအ့ဖြ့ၣ်မိၢ်ဒီးဒူၣ်ဖိထၢဖိ ကစၢ်နကဆိၣ်ဂ့ၤအီၤ တကးဒံးဘၣ် စီၤဖုသးရဘီပၢ်ဟ့ၣ်အီၤတၢ်ဂံၢ်တၢ်ဘါ တံစၣ်ဒံလၢသးပှၢ်ကတီၢ်ကလံၤမၤတံာ်တာ် ဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ဘါထုအၣ်တံၣ်အါၡၢ် မုၢ်တနံၤဟးထီၣ်က့ၤလီၤက့ၤကန့ၢ်လၢကလံၤမၤတံာ်တာ်အီၤ ဆိၣ်ဂ့ၤဘၣ်ဝၤလၢအံးထွဲကွၢ်ထွဲအီၤ ဆိၣ်ဂ့ၤဘၣ်စ့ၢ်ကီးညါထံဖီလၢဘၣ်တြီသးလၢစဲး ပှၤမ့ၢ်ဒၣ်ညါမဲာ်ယဲၢ်အဒိၣ်မုၢ် နကဆိၣ်ဂ့ၤအီၤ ကစၢ်သးကဆိၣ်ဂ့ၤဘၣ်ညါမဲာ်ယဲၢ်စ့ၢ်ကီး အဝဲဒၣ်ဘၣ်ကွဲးဃာ်အသး နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အပူၤပိာ်မုၣ်လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်ပအိၣ်ဒီး ကစၢ်တံလုၢ်ပှ့ၤဒိၣ်အမိၢ်သးပှၢ် ပဆၢဂ့ၤလၢတၢ်ထုကဖၣ်ဃုာ်ဒီးလံာ်မုၢ်ဖိ လၢအိၣ်ဒီးပလိၣ်ဆါဒီးတၢ်ပျံၤတၢ်ဖုးမၤတံာ်တာ်အီၤလၢပှၤနစၤရ့းဖိယ့ၣ်ၡူးခရံာ်မံၤ ကစၢ်ဧၢ, ပဝံၢ်ဆၢထၢၣ်အီၤဒ်ခရံာ်အမံၤဒ်တၢ်မၢဖိလၢပျၢၤသ့ၣ်တဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံအမလ့ၣ်ဖံ 90 ဘျဲၣ်လံ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးထံတဝါလ့ပၢ် နကဆိၣ်ဂ့ၤအီၤ ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ် ညါထံကီၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ သွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ဖံစံးဘၣ်မိၢ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ယွၤပကစၢ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး မၤ Jasmine အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိတၢ်အဲၣ်ဖိအမိၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် ဆိၣ်ဂ့ၤဘၣ်စ့ၢ်ကီးဒ်အဖံ Rosie လၢအဝဲဒၣ်အပျိာ်ဆၢတဆီလီၤသးဒီးဘၣ်အိၣ်လၢလီၢ်မံခိၣ်တဘျီကဲထီၣ်ဒၣ်လဲာ် bed sore လီၤ. ဘါထုကဖၣ်လၢကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးတံၤသကိးဖးလ့မံၤပှၤပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးဖုတၢ်ကဒုဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ကလၢကလံၤမၤတံာ်တာ်လၢသးပှၢ်ဆၢကတီၢ် စီၤဖံဖီဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ 80 ဘျဲၣ်မး ကလံၤမၤတံာ်တာ်လီၤ. ဆိၣ်ဂ့ၤဘၣ်တံၤပူၤကဲပာ်မၤဂ့ၤတနံၤ ပထံၣ်ဘၣ်စ့ၢ်ကီး လၢတၢ်ဖျီဃိသးခု နကဆိၣ်ဂ့ၤဘၣ်စ့ၢ်ကီးဒ် TLY လၢကလံၤမၤတံာ်တာ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးတံၤသရၣ်ဒိၣ် Dixon ဖံသရၣ်မုၣ်ခ့မဲာ်လးသ့ၣ်တဖၣ်, ဖံသရၣ်မုၣ်ခ့ခ့မၠးသ့ၣ်တဖၣ် နကဆိၣ်ဂ့ၤအီၤ, ဒ်န့ၣ်အသိးဖံန့ၢ်ယံာ်အဝဲ 106 နံၣ်လံ နကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးသရၣ် Dixon အဝဲၢ်မုၣ်လၢသးပှၢ်အဆၢကတီၢ်, တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢတၢ်ဒုးတၢ်ယၤလၢထံကီၢ်တၢ်အိၣ်ကဒုဒီးဘၣ်ဟဲအိၣ်ကဒုသ့ၣ်တဖၣ်ကိးဂၤဒဲး ပဆၢဂ့ၤအဝဲသ့ၣ်တဖၣ် အီၣ်ဝဲဒၣ်ကနုာ်ကဝံၤဒီးတကးဒံးဘၣ် မံဝဲကန့ၢ်ဂ့ၤဂ့ၤဘၣ်ဘၣ်အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ် လီၤဆီဒၣ်တၢ်ပူၤဒီး ဒီးပအိၣ်ဒီးဖံဖံခါရံၣ်ဖိ နကဆိၣ်ဂ့ၤအီၤ, ဖံမုၢ်မုၢ်ဝါ နကဟ့ၣ်အီၤတၢ်ဂံၢ်တၢ်ဘါ, ဖံခုၣ် နကဆိၣ်ဂ့ၤဖံဖီဒိၣ် ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢကဲထီၣ်ဒိၣ်ထီၣ်ထီဝဲသ့ၣ်တဖၣ် ဂီၤခီဆၢကတီၢ်ဒ်အံၤ နမံမုာ်သၢ ဘၣ်ဆၣ်အဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ ညိကွံာ်လီၤမံဒီး မ့ၢ်ပှၤသ့ၣ်တဖၣ်လၢစိာ်ထီၣ်အသးဆူခရံာ်အအိၣ်အံၤ ကထံၣ်ဘၣ်အဖိအလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီကိးဒ်နီၢ်ဂၤဒဲး ကသ့အီၤမၤစၢၤဘၣ်န့ၣ်တက့ၢ်. တနံၤညါအံၤ ကစၢ်သးဘိယွၤဧၢ, ပစံးဘျုးနၤဒိၣ်မး လၢနကတဲာ်ကတီၤန့ၢ်ပှၤတၢ်အခွဲးလၢပစးထီၣ်ဘၣ်ကစၢ်အမုၢ်တနံၤအံၤဒီးနကလုၢ်ကထါအဃိတၢ်ဘျုးလီၤ. ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤဆိၣ်ဂ့ၤအီၤ, ဆိၣ်ဂ့ၤဘၣ် KBC တၢ်ဆါဟံၣ်လၢမ့ၢ်ပှၤကညီဘျၢထံခဝ့ၡၢၣ်အဖီလာ် ပှၤမၤသကိးတၢ်ကိးဂၤဒဲး, ဆိၣ်ဂ့ၤဘၣ်သရံးဒီးဖဲတၢ်ဆါဟံၣ် ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, တနီၤလၢပဒိၣ်တၢ်ဖံးတၢ်မၤလီၤ. ဆိၣ်ဂ့ၤဘၣ်အီၤ တနီၤလၢ company တၢ်ဖံးတၢ်မၤ, တနီၤမ့ၢ်ပှၤသ့ၣ်တဖၣ်လၢမၤလၢ NGO တၢ်ဖံးတၢ်မၤ, တနီၤလၢ NIC တၢ်ဖံးတၢ်မၤ, တနီၤကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ် လၢအိၣ်ဒီးကိုယ်ပိုင်စီးပွားရေး, တနီၤကူၣ်လဲၤမၤကၤ, တနီၤမၤတၢ်လၢတၢ်ကူၣ်ဘုကူၣ်ဟုအဆၢကတီၢ် လၢမ့ၢ်ပှၤမၤစံၣ်မၤဝဲသ့ၣ်တဖၣ်ဆိၣ်ဂ့ၤအီၤ, တနီၤမ့ၢ်ပှၤလၢအမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ဖိခွါလၢမၤလၢသ့ၣ်ပှၢ်ကစီတၢ်ဖံးတၢ်မၤကိးဂၤဒဲး ဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်သးဘိယွၤဧၢ အံးထွဲကွၢ်ထွဲပၢဆှၢအဝဲသ့ၣ်တဖၣ်တၢ်ဖံး, ကစၢ်သးဘိနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်သ့ၣ်တဖၣ်အံၤ ကဆီပူၤဖျဲးဒီးသိအလီၢ်အသိအလီၢ်, ဒီးပှၤလၢမၤတၢ်သ့ၣ်တဖၣ်အံၤ ကစၢ်ဧၢ တနီၤ chainsaw တနီၤလၢကါတီၢ်သ့ၣ်, တနီၤလၢကစၢ်သးဘိယွၤဧၢ အဝဲသ့ၣ်တဖၣ်အိၣ်ဒီးသ့ၣ်လၢအယုၢ်တၢ် ကါလၢအယုၢ်တၢ်အဃိ ဘါထုကဖၣ်လၢလၢကျဲစူၤကလိာ်လၢတၢ်တလံၤတလဲၣ်အကလုာ်ကလုာ်ဒီးတၢ်ဆၢကတီၢ်မ့ၢ်ဘၣ်ဒီးတၢ်လၢအကြၢးဒိးန့ၢ်ဝဲသ့ၣ်တဖၣ် ကဒိးန့ၢ်ဘၣ်ဂ့ၤဂ့ၤဘၣ်ဘၣ်န့ၣ်တက့ၢ်. အဂ့ၢ်ဒ်လဲၣ်ကစၢ်ဧၢ, နမ့ၢ်ကစၢ်တဂၤလၢ နမ့ၢ်ကစၢ်တဂၤလၢသ့ၣ်ညါတၢ်ခဲလၢာ်ခဲဆ့ လၢကစၢ်ဖိမုၣ်ဖိခွါသ့ၣ်တဖၣ်အတၢ်လိၣ်အဃိန့ၣ်လီၤ. အခဲအံၤပအိၣ်ဒီးလၢ ဒီးတၢ်လီၢ်တနီၤလၢကစၢ်ဧၢ ဒီးပထံဖိကီၢ်ဖိသ့ၣ်တဖၣ်ဘၣ်ဃ့ၢ် ဒီးတဒၢသးခီဖျိကဘီယူၤသ့ၣ်တဖၣ်မ့ၢ်တၢ်ဒုးတၢ်ယၤသ့ၣ်တဖၣ်အဃိလီၤ. အဃိကစၢ်ဧၢ ထံကီၢ်တဘ့ၣ်ပမ့ၢ်ကွၢ် ဒုးလိၣ်ဝဲဒၣ်ကစၢ်ယွၤနီၢ်နီၢ်လံ အဂ့ၢ်လၢတၢ်ခံးသ့ၣ်တဖၣ်ပၢတၢ်အဃိန့ၣ် တနံၤအံၤတၢ်ကပီၤလၢအမ့ၢ်ဒၣ်ခရံာ်ကပၢက့ၤထံကီၢ်တဘ့ၣ်ဒီးကီၢ်ပယီၤကမ့ၢ်က့ၤ ထံကီၢ်လၢကစၢ်ယွၤအမဲာ်ညါဒ်ကစၢ်ယွၤဆၢထံၣ်အီၤ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးတနံၤညါအံၤ ယွၤအပှၤဂီၢ်မုၢ်သ့ၣ်တဖၣ်လၢကစၢ်သးဘိယွၤဧၢ, ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. ဘၣ်ဆၣ်ဖဲအတုၤ ပထံၣ်ဘၣ်လၢဖိသၣ်သ့ၣ်တဖၣ်ဒ်မူခိၣ်ကလူးလီၤ. ဟဲအိၣ်ကဒု ဘၣ်သ့ၣ်သ့ၣ်တမ့ၢ်ကသ့ၣ်ညါပှၤခဲလၢာ်ဒံးဘၣ် တၢ်ဆၢကတီၢ်ဘၣ်ဒီးကဲထီၣ်မူခိၣ်ကလူး ဟးဆၢဂ့ၤဆၢဝါဒီးဒူၣ်ဖိထၢဖိသ့ၣ်တဖၣ်ဒီး ပကွၢ်ဒီးမၤလိန့ၢ်ကဒီးတၢ်လၢဖိဆံးသ့ၣ်တဖၣ်အအိၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ် ဒီးတကးဒံးဘၣ် ကစၢ်သးဘိယွၤဧၢ, ပဆၢဂ့ၤဆၢဝါလိာ်ပသး လၢလါတလါညါအံၤ ခရံာ်အတၢ်မ့ၢ်တၢ် လၢအဟဲဝဲဒၣ် လၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, ဒီးယွၤအတၢ်ဟ့ၣ်နီၢ်နီၢ် လၢပဝဲသ့ၣ်တဖၣ်ပကြၢးဒိးန့ၢ်န့ၣ် ပကန့ၢ်ဘၣ်အီၤလၢတနံၤညါအံၤ, ဒီးလၢပတၢ်အိၣ်မူဆူညါန့ၣ်တက့ၢ်. ကစၢ်သးဘိယွၤဧၢ, မၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤလီၤဆီဆီ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး ကစၢ်သးဘိကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် ပတံၤသကိးဖးဝ့ၢ်ဖိ ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိး အန့ၣ်ပံပံ နကဆိၣ်ဂ့ၤအီၤတကိးလၢအမိၢ်ဟးထီၣ်က့ၤလီၤက့ၤလံ တၢ်ဘျုးလီၤ. ဘၣ်ဆၣ်တမ့ၢ်တၢ်လၢတၢ်ပှဲၤဒံးဘၣ် ပတံၤ LY နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံးမၤဖီ ကစၢ်သးဘိယွၤနကဆိၣ်ဂ့ၤမၤဖီနၢမူ နကဆိၣ်ဂ့ၤအီၤ, ဆိၣ်ဂ့ၤမၤဘီလ့ၣ်သ့ၣ်တဖၣ်, ဒ်န့ၣ်အသိးပဒီပုၢ်ဝဲၢ်စၢ်လီၤလး ဘါထုကဖၣ်လၢအဂီၢ် ဖိခွါ Bradley ပနာ်လီၤ. ကစၢ်သးဘိယွၤမုၢ်တနံၤ အဝဲဒၣ်အတၢ်ဟးထီၣ်က့ၤလီၤစံၣ်ဂဲၤလၢကစၢ်ယွၤအမဲာ်ညါဒီးအတၢ်သ့, ဒီးတကးဒံးဘၣ် ဖိခွါ Bradley ဂီၢ်မ့ၢ်ဂ့ၤ, ဖိခွါထံကီၢ်ဖျီစိဂီၢ်မ့ၢ်ဂ့ၤ, မၤ deaf day မ့ၢ်ပှၤပိာ်ခွါလၢအိၣ်ဒီးအယိဒ့ ဆံးခါမ့ၢ်ဂ့ၤ, ဒီးတကးဒံးဘၣ် ကစၢ်သးဘိၣ်သးအိၣ်ဘါထုကဖၣ်လၢကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤဆီ ပညါထူဝါ လၢဘါထုကဖၣ်တ့ၢ်လၢအဂီၢ်လၢအပူၤလီၤဃံၤလၢအပူၤကွံာ်န့ၣ် က့ၤဒုးကိးညါလီၤလံ ဘၣ်ဆၣ်လိၣ်တၢ်ဂံၢ်တၢ်ဘါဒံး တၢ်လဲၤတၢ်က့ၤခဲလၢာ်ခဲဆ့တဘၣ်လီၢ်ဘၣ်စးဒံးဘၣ်. အဃိနကစၢ်ဘၣ်ညါထူဝါ နကဟ့ၣ်အီၤတၢ်ဂံၢ်တၢ်ဘါဒ်န့ၣ်အသိး ဘါထုကဖၣ်စ့ၢ်ကီးလၢမံဆ့ၣ် လၢဘံၣ်ပိတၢ်ဆူးတၢ်ဆါအဃိသတး emergency ဘၣ်ထီၣ်တၢ်ဆါဟံၣ် ဘါထုကဖၣ်ပူၤနီၢ်အဲၣ်ကိၣ်စူၣ်တ့ၢ်နီၣ်လီၤက့ၤသးဂ့ၤဘၣ် စီၤပဒိၣ်မုၢ်ဆၢခုၣ် တခွါမုၢ်လၢထီၣ်တၢ်ဆါဟံၣ် နကစၢ်အီၤ ဒီးတကးဒံးဘၣ် ပဒိၣ်မုၢ်ဆၢခုၣ်စ့ၢ်ကီးဝဲဒၣ် အိၣ်ဒီးအကလံၣ်အါနဲ ဘါထုကဖၣ်လၢကသံၣ်ကသီလၢဘၣ်အိၣ်ဝဲသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ်ကစၢ်သးဘိယွၤဧၢ, စံးဘျုးနၤဒိၣ်မး လၢနမ့ၢ်ကစၢ်တဂၤလၢထီဘိစံးဆၢပတၢ်ထုကဖၣ်, ဒီးဒုးလၢထီၣ်ပှဲၤထီၣ်တၢ်န့ၣ် ကစၢ်သးဘိယွၤဧၢ, မ့ၢ်တၢ်တခါလၢပထံၣ်ဘၣ်ပပျၢၤဘၣ်လၢတၢ်အိၣ်သးကိးကတီၢ်ဒဲးအဖီခိၣ်န့ၣ်လီၤ. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပတံၤသရၣ်ဒိၣ်စိဖု Reverend စီၤဘီ, ဒ်န့ၣ်အသိးတံၤပီၤပီၤဒီးတကးဒံးဘၣ် ယွၤပကစၢ်မး ပအိၣ်စ့ၢ်ကီးဒီးကစၢ်သးဘိမးဝါစၢ်သ့ၣ်တဖၣ်လၢအဝဲသ့ၣ်ဘၣ်အိၣ်ကလံၤကသံၣ်အသီ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်တနီၤကလံၤအါနဲဒ်သိးပညါ ဖီဘျုးသ့ၣ်မိၢ်ဝဲကလံၤအါနဲဘၣ်ဆၣ်အဝဲဒၣ်ဘၣ်အိၣ်က့ၤကသံၣ်, ဒီးကစၢ်သးဘိယွၤဧၢ, နကဆိၣ်ဂ့ၤက့ၤ တၢ်ဆူးတၢ်ဆါလၢအမၤတံာ်တာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤပဟ့ၣ်အီၤ, ဒီးနီၣ်ထီၣ်ဒီးဂံၢ်တၢ်ဆါလၢမၤတံာ်တာ်အီၤခဲလၢာ်ခဲဆ့န့ၣ်တက့ၢ်. ကစၢ်ဧၢ, ပအိၣ်ဒီးပဒီပုၢ်ခွါအဲၣ်ဒိးဝါလီၤ. အဝဲဒၣ်ကဘၣ်တြီဝဲဒၣ်ကံၢ်မိၣ်အဆၢကတီၢ်ဘၣ်လံ ဘၣ်ဆၣ်ခီဖျိအသွံၣ်သ့ၣ်တဖၣ်တထီၣ်ဘးဒံးဘၣ်အဃိ, ဘၣ်ခီဒီးလီၤ. ဆိၣ်မၤသးဘိလၢအံးထွဲကွၢ်ထွဲအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢစ့သၣ်ထူ လၢဘၣ်ထီၣ်တၢ်ဆါဟံၣ် ပဝဲပဆိကမိၣ်လၢစံၣ်လီၤတၢ်ဆါဟံၣ်လံ ဘၣ်ဆၣ်တစံၣ်လီၤဒံးဘၣ်, အိၣ်လၢတၢ်ဆါဟံၣ်ဖၢမုၢ်လီၤ. ဒ်သိးတံၤပီၤဖိမုၣ်အိၣ်ဒံးဒၣ်ဃိးလါလီၤ. မၤကတံၤဘၣ်ကွဲးဝဲဒၣ်အပှံာ်လၢအပှံာ်ခးအီၤသးအဃိန့ၣ် ကစၢ်ဧၢ, ပနၢ်ပၢၢ်လၢဖိသၣ်တဂၤအံၤဖဲအိၣ် 4 လါအဆၢကတီၢ်အီၣ်ဘၣ်ဝဲဒၣ်မ့ၤဘၣ်ပှၤ, အဃိဘါထုကဖၣ်လၢကစၢ်ဧၢ, ကမ့ၢ်ဖိသၣ်တဂၤလၢအိၣ်ဆူၣ်အိၣ်ချ့ထီၣ်က့ၤဒီးကစၢ်ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ ဒီးယွၤပကစၢ်ဧၢ, ဘါထုကဖၣ်စ့ၢ်ကီးဖိဆံးကိးဂၤဒဲး လၢကစၢ်ယွၤဟ့ၣ်လီၤပဝဲသ့ၣ်တဖၣ် အဘူးကတၢၢ်ဒ်ခိၣ်ဖီ, ဒ်န့ၣ်အသိး စးပိာ်စ့ၢ်ကီးသရၣ်မူၡံအါ သရၣ်ဖီထူဝါ ဒ်န့ၣ်အသိး စတၢ်ပံအမိၢ်, တကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး စးဖိမုၣ်သ့ၣ်တဖၣ်လၢဆၢကတီၢ်ဘၣ်ကဆံးစၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး ဒီးတကးဒံးဘၣ် ထီထီဝါအမါသးဘိစ့ၢ်ကီး နကဆိၣ်ဂ့ၤအီၤ, ဒီးကစၢ်သးဘိယွၤဧၢ, မိၢ်လၢအဟူသၣ်သ့ၣ်တဖၣ်ခဲလၢာ် နကဆိၣ်ဂ့ၤအီၤ ကဘၣ်ဆိၣ်ဂ့ၤလၢနၤ, တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤပထံၣ်ဘၣ်ဝဲဒၣ်လၢပလီၢ်ခံ ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤမၤတီၢ်လီၤဆီ ဒီပုၢ်ဝဲၢ်မဒိရခ့ၣ် အဝဲဒၣ်ကစၢ်သးဝဲထံၣ်ဝဲဒၣ် လၢပဘၣ်မၤဂ့ၤထီၣ်က့ၤဝဲဒၣ် ပကလၢကၤဒီးအဝဲဒၣ်ဆှၢလီၤန့ၢ်ပှၤ, ဒီးတကးဒံးဘၣ် အဝဲဒၣ်စံးစ့ၢ်ကီးလၢ ဘၣ်မၤဂ့ၤထီၣ်က့ၤပဖုဖ့ၣ်တခါအံၤ, ဒီးကစၢ်သးဘိယွၤဧၢ, ဒီးတၢ်ဆိၣ်ဂ့ၤလီၤ. အဂ့ၢ်ဒ်လဲၣ်, ပထံၣ်ဘၣ်ကစၢ်ယွၤပာ်လီၤန့ၢ်ပှၤ ပှၤလၢကမၤဂ့ၤထီၣ်ဆၢတၢ်သ့ၣ်တဖၣ်, ဒီးပဆၢဂ့ၤအီၤလၢအဝဲသ့ၣ်လၢအတၢ်မၤဘူၣ်မၤတီၢ် ဒီးအတၢ်နဲၣ်ကျဲစ့ၢ်ကီးအဃိလီၤ. ဆိၣ်ဂ့ၤဘၣ်အဝဲတၢ်ဖံးတၢ်မၤ, ဆိၣ်ဂ့ၤဘၣ်တၢ်ကူၣ်ဒီးဖးလီၤလၢဖံးမၤဝဲစ့ၢ်ကီးန့ၣ်တက့ၢ်. တမ့ၢ်ထဲပညါတဂၤဘၣ် ပှၤလၢအမၤသကိးတၢ် လၢသနၢၣ်ကိးသနၢၣ်ဒဲးလၢတၢ်မၤဘူၣ်မၤတီၢ်, တနီၤနီၤလၢတၢ်ထုကဖၣ်, တနီၤလၢတၢ်ဆၢဂ့ၤဆၢဝါ, ကစၢ်ဧၢ, တနီၤနီၤလၢဆံဆဲၣ်ပူသ့ၣ်တဖၣ်အိၣ်, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးတၢ်ဖံးတၢ်မၤန့ၣ်တက့ၢ်. ဒ်န့ၣ်အသိး ကစၢ်ဧၢ, ပအိၣ်ဒီးပဒီပုၢ်ဝဲၢ်လၢမၤဘူၣ်မၤတီၢ်ဖိပလံၤသ့ၣ်တဖၣ်လၢဟဲအိၣ်လၢကၠိကရၢ လၢဟဲသုးအသးဒီးဟဲအိၣ်သကိးပဝဲသ့ၣ်တဖၣ်လီၤ. ဆၢကတီၢ်ဘၣ်ကစၢ်ဧၢ, နကတဲာ်ကတီၤ အဂ့ၢ်ဒ်လဲၣ်, ပမ့ၢ်ဖိသ့ၣ်တဖၣ်လၢအနာ်ကစၢ်ယွၤလၢမၤတၢ်ခဲလၢာ်သ့အဃိန့ၣ် ကစၢ်ယွၤကမၤတၢ်လၢပှၤလၢအနာ်အီၤခဲလၢာ်လၢအဃ့ဘါထုကဖၣ်, ဒီးဘိၣ်ဘံလိာ်ပသးလၢတၢ်ထုကဖၣ် ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤအဂီၢ်န့ၣ် တုၤတၢ်ဆၢကတီၢ်ဘၣ်က့ၤဒီး ကစၢ်ယွၤကဃၣ်ကဒါက့ၤစံယိၤတၢ်ကဲကုၢ်လီၤ. ဒီးပဝဲသ့ၣ်တဖၣ်ကမၤသးဒ်တၢ်မံမီၢ်ဖိလၢတဖျးမဲာ်အတီၢ်ပူၤလီၤ. အဃိဖဲပဘၣ်ကွၢ်ဆၢၣ်မဲာ်တၢ်မၤကွၢ်ဆၢကတီၢ်အံၤန့ၣ် ကစၢ်ယွၤဒုးသ့ၣ်နီၣ်တၢ်လၢပဘၣ်ဃ့ၢ်, ဒီးစီၤပီလူးဒုးသ့ၣ်နီၣ်ပှၤလၢ ပဘၣ်ဃ့ၢ်ဒ်တၢ်တတြီ အစံးမ့ၢ်စံးကါအဃိန့ၣ် ပသုတပာ်ဒံးပာ်ကမၣ်ဘၣ်ကစၢ်ယွၤတဂ့ၤ. ပကပာ်တနံၤညါအံၤ ပမ့ၢ်ဒၣ်ပှၤလၢအဝးတရံးဝဲဒၣ်ဝ့ၢ်ယရံၣ်ဃိၣ် အခိၣ်ဒူသ့ၣ်တဖၣ် ပှဲၤသီလဲၣ်ဒ်ပတသ့ၣ်ညါဘၣ်, ဘၣ်ဆၣ်တၢ်လၢပသ့ၣ်ညါတဂၤ ပတဘၣ်တဲတၢ်နီတမံၤဘၣ် လဲၤလၢကစၢ်အကလုၢ်ကထါ, ဒီးကစၢ်ယွၤကမၤတၢ်အဃိန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤပှၤကလုာ်ပှၤကညီ, တၢ်ပာ်ဒိၣ်ယွၤစှၤဝဲဒၣ်ဒိၣ်မးလီၤ. ဒီးတၢ်ပာ်ဒိၣ်ဝဲဒၣ်, တၢ်ပာ်ဒိၣ်လိာ်သးကအါဝဲဒၣ်လီၤ. အဃိကစၢ်ဧၢ, တနံၤအံၤပကပာ်ဒိၣ်ဟ့ၣ်တၢ်လၤကပီၤခဲလၢာ်လၢကစၢ်ယွၤထဲတဂၤလၢမူခိၣ်ကလူးဒီးစ့ဂၤဖးသ့ၣ်တဖၣ် ဟ့ၣ်တၢ်လၤကပီၤန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး, ပအိၣ်စ့ၢ်ကီးဒီး ပဖိမုၣ်ဆၢန့ၢ်သးမူဘါထုကဖၣ်လၢအဂီၢ်လီၤ. ဖိမုၣ်တလံၤဒၣ်ဖိနကဆိၣ်ဂ့ၤအီၤ, ဒ်န့ၣ်အသိး ကစၢ် Adventure ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဒ်န့ၣ်အသိး လံၤကပီၤ လၢအမ့ၢ်ဒၣ်သရၣ်ဒိၣ် ပဘါထုကဖၣ်လၢဖိသၣ်တဂၤအံၤအဂီၢ်န့ၣ် ယတ့ၢ်လံလၢဘၣ်ကွဲးဘၣ်ကၤအသး, နကဆိၣ်ဂ့ၤအီၤ, ဒီးတကးဒံးဘၣ်ယွၤပကစၢ်ဧၢ ပအိၣ်စ့ၢ်ကီးဒီး ကစၢ်အဖိမုၣ်ဖိခွါသ့ၣ်တဖၣ်, လီၤဆီသရၣ်မုၣ် Esther စ့ဖိမ့ၢ်ဂ့ၤ, သရၣ်ကျိာ်ဝါအဖိဒုး ပထံၣ်ဟးထီၣ်က့ၤလီၤလံ နကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ် Lydia ညါဘံၣ် လၢအဝဲသ့ၣ်တဖၣ်အကလံၤဘူးလၢအိၣ် ဘါထုကဖၣ်လီၤ. ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ကူမၤဖိအပၢ်အမိၢ်ခံဂၤလၢနကဆိၣ်ဂ့ၤလၢသးပှၢ်အဆၢကတီၢ်, ဒ်န့ၣ်အသိး ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ပဝဲၢ်ခွါကိၣ်ဆူၣ် ဒ်န့ၣ်အသိး ပဒီပုၢ်ဝဲၢ် Dynasty လၢအဝဲသ့ၣ်ဘၣ်သ့ဝဲဒၣ်အကလံၤတနွံခံဘျီလီၤ. တဘျီဒၣ်လဲာ်တိၢ်စ့ဒီးတၢ်ဆၢကတီၢ်တမ့ၢ်တၢ်လၢအညီဘၣ်. အဃိခံဘျီအံၤဒ်မ့တမ့ၢ်ကစၢ်ယွၤမၤဘျါက့ၤဒ် တမ့ၢ်ကဘျါက့ၤဘၣ်. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်လၢအိၣ်ဒီးတၢ်အၢၣ်လီၤလၢစံးပှၤ, မ့ၢ်ကစၢ်တဂၤလၢမ့ၢ်ဘၣ်ပျၢ်ကွံာ်ပတၢ်သရူးမးခဲလၢာ်ဒီး စိာ်ကွံာ်ပတၢ်ဆူးတၢ်ဆါ, မၤဘျါက့ၤပတၢ်ဆူးတၢ်ဆါကိးအမံၤဒဲးလီၤ. အဃိယွၤပကစၢ်ဧၢ, ဒ်နတၢ်အၢၣ်လီၤအသိးပနာ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးပတံၤသကိးမူဒံး တံၤသကိးဒံကိး ဒီးတကးဒံးဘၣ် ပဒီပုၢ်ဝဲၢ်မုၢ်ဆံးစၢ်ဖီ, ဒီးပဒီပုၢ်ဝဲၢ်ဂ့ၤန့ၢ်ဖီ တကးဒံးဘၣ် ပဒီပုၢ်ဝဲၢ်ခွါထူဂ့ၤ အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဒီးတကးဒံးဘၣ် ပအိၣ်စ့ၢ်ကီးတံၤသရၣ်ဒိၣ်စိ ဖု Reverend စီၤဘီသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးယွၤပကစၢ်ဧၢ, ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီး စံးကဲအံၤတၢ်ဆူးတၢ်ဆါသ့ၣ်တဖၣ် ပတံၤသၣ်ဒံ, တံၤန့ၢ်ရူ တၢ်တကးဖုဖိကစၢ်ပၢ်, ဒီးတကးန့ၢ်တၢ်ဂ့ၢ်အဖုသ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. လၢပှၤဘူၣ်သကိးဘါသကိးတၢ်ဒီးပှၤကျါ ပှၤဘၣ်ဆူးဘၣ်ဆါတနီၤ လၢအိၣ်ဒီး appointment သ့ၣ်တဖၣ် ကအိၣ်စ့ၢ်ကီးလီၤ. ဆိၣ်ဂ့ၤဝဲသ့ၣ်ကိးဂၤဒဲး, ဒီးယွၤပကစၢ်ဧၢ, သးခုဒိၣ်မး လၢနကတဲာ်ကတီၤန့ၢ်ပှၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢဘူၣ်သကိးဘါသကိးဘၣ်ယွၤလၢသးတဖျၢၣ်ဃီ, လၢတၢ်လီၢ်အါပူၤအါတီၤအဃိ နကဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါလၢမၤပဒိၣ်တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲး, တနီၤလၢမၤတၢ်လၢ company တၢ်ဖံးတၢ်မၤ, တနီၤမၤတၢ်လၢတၢ်ကရၢကရိ, တနီၤမၤတၢ်လၢ ကိုယ်ပိုင်စီးပွားရေး သ့ၣ်တဖၣ် နကဆိၣ်ဂ့ၤအီၤ, ဒီးတကးဒံးဘၣ် တနံၤညါအံၤ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးသ့ၣ်တဖၣ်လၢမ့ၢ်တၢ်ဆူးတၢ်ဆါ လၢမ့ၢ်တၢ်စံးဆၢသူၣ်ဆၢသွံၣ်ထီ တၢ်ဆူးတၢ်ဆါသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်, ဘါထုကဖၣ်လၢအဝဲသ့ၣ်တဖၣ် ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဃုာ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ် ကၠံဖီ လ့ပနၢ်တၢ်ဆူးတၢ်ဆါသ့ၣ်တဖၣ် တနံၤအံၤပပာ်ဖှိၣ်အီၤလၢကစၢ်ယွၤအမဲာ်ညါလီၤ. ဒီးပဟဲစိာ်ဝဲသ့ၣ်တဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ဆိၣ်ဂ့ၤဘၣ်မၠါသးဒူမိၢ်, ဒီးတကးဒံးဘၣ်မၤလ့ပျိၣ်လၢမဟါကတနံၤချုးန့ၣ် တၢ်တ့တၢ်ဖျီတၢ်စံးဘျုး, ဒီးတကးဒံးဘၣ်ပအိၣ်စ့ၢ်ကီးဒီး ညါအဲၣ်ထူညါမဲာ်ယဲၢ် ညါစံလၤဟဲမိၢ်, ဒီးတကးဒံးဘၣ်ညါထူအမိၢ်သ့ၣ်တဖၣ် ဘိၣ်ဘံအီၤလီၤ လၢတၢ်ထုကဖၣ် ပနာ်ဝဲဒၣ်ကသံၣ်ကသီဒီးပှၤအိၣ်ကသံၣ်ကသီကိးမုၢ်နံၤလီၤ. ဒီးလံာ်စီဆှံတဲဝဲဒၣ်ကသံၣ်ကသီလၢအဂ့ၤကတၢၢ်န့ၣ်မ့ၢ်တၢ်ထုကဖၣ်အဃိန့ၣ်, လၢတၢ်နာ်နီၢ်နီၢ်ပဘါထုကဖၣ်လၢကသံၣ်လၢအမ့ၢ်တၢ်ထုကဖၣ်အံၤ ကမၤဘျါက့ၤကစၢ်ဖိမုၣ်ဖိခွါသ့ၣ်တဖၣ်သပှၢ်တၢၢ်လီၤ. ဒီးအဝဲသ့ၣ်ကတီၤစ့ၢ်ကီးသးလၢတၢ်အီၣ် စီၤပတံၤသးဒိၣ်ပနါဒိၣ် သရၣ်မုၣ်ဒိၣ် ဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်ဖဲစ့, ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်ဆဲနံၤ, နကဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးသရၣ်မုၣ်ဖီလူးသ့ၣ်တဖၣ် နကဆိၣ်ဂ့ၤအီၤလၢအိၣ်ဒီးစံးဆၢသူၣ်ဆၢသွံၣ်ထီ, ဒီးတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးညါကဘျၣ်ဖဲညါစၢ်ယွၤအဲၣ်မၤလ့ပတံၤသ့ၣ်တဖၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးညါမိၢ် ဘါသကိးတၢ်ဒီးပှၤအိၣ်ဒီးသွံၣ်ထီတၢ်ဆူးတၢ်ဆါ ညါစံးဘၣ်မိၢ် နကဆိၣ်ဂ့ၤအီၤ ပတံၤန့ၣ်ရူလၢအိၣ်ဒီးစံးဆၢသူၣ်ဆၢ တံၤသကိးသးဝါဒီမါဝၤခဲလၢာ်အိၣ်ဒီးစံးဆၢသူၣ်ဆၢ, တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ညါအဲၣ်ထံကီၢ်မူ ဘါထုကဖၣ်လၢအဂီၢ်လီၤ. အိၣ်ဒီးသုးထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ စူးဘၣ်စ့ၢ်ကီးဒ်ထူဂ့ၤ ဒီပုၢ်ဝဲၢ်မုၣ်အဂီၢ်အသးဘိလၢအိၣ်ဒီးဘၣ်ကွၢ်ဆၢၣ်မဲာ်ဒီး ယံာ်ဖျ့ဒီးတကးသုးထီၣ် ကစၢ်ကမၤဘျါက့ၤ ဒီးတကးဒံးဘၣ် ကစၢ်ဧၢ ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သရၣ်မုၣ်စၢ်လါမုၢ်အဝဲၢ်ခွါလၢကလံၤမၤတံာ်တာ်ဒီးမၤဘီသ့ၣ်တဖၣ် ဘါထုကဖၣ်လၢအဂီၢ်လီၤ. သရၣ်မုၣ်စၢ်လါမုၢ်အိၣ်ဒီး နလိသွ့ကၠီက့ သရၣ်မုၣ်မနၤၡ့မိၢ် တကးဒံးဘၣ် စီၤဖိဒါမိၢ် စူးဘၣ်စ့ၢ်ကီး ပုၢ်ဝဲၢ်ခွါ ကိးအီကူးစတံ ဒီး ဒီပုၢ်ဝဲၢ်ခွါသရၣ်အဲၣ်ဝါ သရၣ်ဟ့ၣ်သါမုၢ်ဝါ ပိာ်မုၣ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသရၣ်မုၣ်ဒါ ဒ်သိးဒီပုၢ်ဝဲၢ်လါဂီၤစ့ ဒီးတကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး အ့ဒြၤလ့ လၢအမ့ၢ်လ့ပနၢ်တၢ်ဆူးတၢ်ဆါ တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီး သ့ၣ်တၢ်စကုၤ ဒီးမုၢ်နီၢ်ဆါယဲ ဒီးတကးသရၣ်အံစဲဝါ သရၣ်မုၣ်ရိၣ်စံသ့ ဒီပုၢ်ဝဲၢ်မုၣ်သဒါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးသုးလ့ပနၢ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိခွါအဲၣ်ထူတီၤ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. အဝဲဒၣ်ဘၣ်တြီဝဲဒၣ်သုးတလါတဘျီလီၤ. ကစၢ်ကမၤဘျါက့ၤတၢ်ဆူးတၢ်ဆါ ဒီးတကးဒံးဘၣ် အသွံၣ်ဝါအါတခါအံၤ ကစၢ်ကမၤဘျါက့ၤ တကးဒံးဘၣ် ပအိၣ်စ့ၢ်ကီး ဒီးကစၢ်ဖိခွါသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီး cancer ကသံၣ်ဒီး ဘၣ်ဆဲးကသံၣ်အိၣ်ကသံၣ်သ့ၣ်တဖၣ် လၢ chemo သ့ၣ်တဖၣ်လီၤ. ဆိၣ်ဂ့ၤဒီးသရၣ်မုၣ်အ့ဘ့န့စၢ် ဘါထုကဖၣ်လၢအဝဲဒၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကစၢ်သးခုထူအမိၢ်လၢဘၣ်ကွၢ်ဆၢၣ်မဲာ်ဒီးကီၢ်အံၤ cancer တခါအံၤ ကစၢ်ကမၤဘျါက့ၤအီၤဒီးတကးဒံးဘၣ် ဆိၣ်ဂ့ၤဒီး စံးထီၣ်က့ၤလီၤတၢ်ကန့ၢ် ဒီးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီး ဖိမုၣ်ဆၣ်လီၤအဲၣ် လၢဘၣ်ဆဲး chemo တကးဒံးဘၣ် ကစၢ်သးဘှဲအမုၢ်အဖီ ဘါထုကဖၣ်လီၤ. ဘၣ်ဆဲးဝဲဒၣ် chemo တကးဒံးဘၣ် ပအိၣ်စ့ၢ်ကီး ဒီးပတံၤနီၢ်မၢၢ်လၢဘၣ်ဆဲး chemo ဒီပုၢ်ဝဲၢ်မုၣ်အါမုၢ်လၢဘၣ်ဆဲးဝဲဒၣ် chemo တကးဒံးဘၣ် ပတံၤသရၣ်ဒိၣ်တံၤမသ့း ဒီးတကးဒံးဘၣ် ပတံၤသရၣ်ကၠိစဲးဝါ နကဆိၣ်ဂ့ၤအီၤ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်ဒ်မၤပစီထံ ဒီးတကးဒံးဘၣ် သရၣ်မုၣ်နိနၤသ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီး မၤတၢ်ကၠုၢ် လၢဘၣ်ကးအသးဒီးသရၣ်လုၢ်ဒိၣ်အဝဲၢ်မူ ဘါထုကဖၣ်စ့ၢ်ကီးလၢ သရၣ်မုၣ်ထံမူဖိမုၣ်သဒါ ဒီးတံၤဝဲၢ်ခွါကိာ်အူ ဒီးဘၣ်လါပှဲၤဖီသ့ၣ်တဖၣ်န့ၣ် အဝဲသ့ၣ်ဘၣ်အိၣ်ဒၣ်ကသံၣ်လီၤအဃိ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢတနံၤအံၤလိၣ်ဘၣ်ကစၢ်ယွၤတၢ်မၤစၢၤ လၢအိၣ်လၢတၢ်သးလီၤဘှါဆၢကတီၢ် ဘါထုကဖၣ်လၢပဒီဖိခွါလဲၤထူဒၣ်ပှၤသးစၢ်ဖိလီၤ. ဘၣ်လီၤဃိာ်ခံနံၣ် ဘါထုကဖၣ်လၢအဝဲဒၣ်အဂီၢ် ဒီးကးဒံးဘၣ် ကစၢ်သးဘိယွၤ နွံလၢကဟဲ 19 သီ ပအိၣ်စ့ၢ်ကီးဒီးပဒီပုၢ်ဝဲၢ်ဂီၤထူလၢအဝဲဒၣ်ဘၣ်လဲၤထူအီၤန့ၣ်က့ အဖိခွါ citizen အဃိ ဘါထုကဖၣ်လၢတၢ်ခဲလၢာ်ကဘၣ်လီၤဘၣ်စးအသး ဒ်န့ၣ်အသိး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်မူးတၢ်ရၤသ့ၣ်တဖၣ် ဘါထုကဖၣ်လီၤ. အဒိၣ်ကတၢၢ်ဒ်ဖိသ့ၣ်တဖၣ်လီၤ. ဘါထုကဖၣ်ဖိခွါထူပှဲၤမူ ဘၣ်ထီၣ်တၢ်ဆါဟံၣ်ခီဖျိလၢသံးတၢ်မၤတံာ်တာ်လီၤ. အဃိသွံၣ်ကျိၤလၢအဝဲသ့ၣ်မၤက့ၤဝဲတနံၤအံၤ ကစၢ်ဧၢ လၢပှၤနစၢ်ဖိယ့ၣ်ၡူးခရံာ်ကစၢ်ကဆီတလဲကွံာ် ပာ်တ့ၢ်တၢ်အူတၢ်အီၣ်ကန့ၢ် ဒီးဖိလၢအိၣ်လၢတၢ်စၢဃာ်လၢမ့ၢ် games လၢသံအိၣ်ဂၤအိၣ်လၢတၢ်သူကသံၣ်သူကသီသ့ၣ်တဖၣ် ဘါထုကဖၣ်လီၤ. ကစၢ်သးကမ့ၢ်က့ၤဖိသ့ၣ်တဖၣ် ဃၣ်တရံးက့ၤသးဆူကစၢ်အအိၣ် မၤစၢၤဘၣ်အီၤသပှၢ်ပှၢ်န့ၣ်တက့ၢ်. တနံၤအံၤပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးတၢ်စံးဘျုးစံးဖှိၣ်လီၤဆီဒၣ်တၢ် ကညးက့ၤမံမိၢ် ဒီးဒူၣ်ဖိထၢဖိသ့ၣ်တဖၣ် တနံၤအံၤကစၢ်အိၣ်ဒီးတၢ်စံးဘျုးစံးဖှိၣ် ဒီးပသးခုလၢပအိၣ်ဒီးနွံလၢကဟဲမုၢ်သၢနံၤစ့ၢ်ကီး ဖိမုၣ်ဖိခွါခံဂၤ လၢအဝဲသ့ၣ်ကဒိးတ့ဒိးဖျီသးစ့ၢ်ကီးလီၤ. အးလီၤဆူတၢ်ရဲၣ်တၢ်ကျဲၤခဲလၢာ် ပထံၣ်ဘၣ်သလၢပိာ်မုၣ်မၤကဟဲက့ၤတုၤလံအဃိ နကဆိၣ်ဂ့ၤအီၤန့ၣ်တက့ၢ်. ဒီးတမှံၤတပျီၤသရၣ်သရၣ်မုၣ်လၢကဟဲကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး 25 သီ တၢ်တူၢ်လိာ်ဝဲဒၣ် ပကစၢ်ခရံာ်တၢ်အိၣ်ဖျဲၣ်လီၤ. ပကွဲမုာ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ်လၢတစူၢ်တနာ်သ့ၣ်တဖၣ် လၢကဟဲအဃိ ကစၢ်ဧၢ, ကမ့ၢ်ပှၤလၢအမၤန့ၢ်ကစၢ်ခရံာ် ဒီး 25 သီဟါခီပအိၣ်ဒီးတၢ်ရၤလီၤတၢ်သးခုကစီၣ် ဒီးတၢ်သူၣ်သးဆၢသ့ၣ်တဖၣ် အးလီၤတၢ်ခဲလၢာ်ဆူနၤလီၤ. ကစၢ်သးဘိယွၤဧၢ, ပအိၣ်ဒီး နံၣ်လၢကဟဲ လါ January 1 သီတုၤလၢ 3 သီ တၢ်ဒုးတၢ်အီၣ်သၢသၢနံၣ်လီၤ. ဘါထုကဖၣ်လၢတၢ်ရဲၣ်တၢ်ကျဲၤခဲလၢာ် ယွၤအစိကမီၤကတဲာ်ကတီၤဆူတၢ် ဒီးဖိလၢပထံဖိကီၢ်ဖိအပူၤဒ်ကစၢ်ဧၢ, တၢ်ဟူးတၢ်ဂဲၤတသ့ဘၣ်ဒ်မ့ၢ်လံာ်စီဆှံကၠိသ့ၣ်ကီးတၢ်ဖံးတၢ်မၤ အဃိ ပကီၢ်လံာ်စီဆှံကၠိအဝဲသ့ၣ်ကဟဲဒီးမၤလီၤဝဲဒၣ် course တခီ လၢပဝဲခရံာ်တၢ်အိၣ်ဖှိၣ်လီၤ. သးခုဒီးတူၢ်လိာ်ဘၣ် ဒီးကဲထီၣ်ဘၣ်စ့ၢ်ကီး Mission Center ဒီးအဒိၣ်ကတၢၢ်ပဝဲခရံာ်ဖိသ့ၣ်တဖၣ် ခရံာ်တၢ်အိၣ်ဖှိၣ်ဖိကိးဂၤဒဲး ပကမ့ၢ်ပှၤလၢအမၤန့ၢ်ကစၢ်ခရံာ် ဒီးပဟံၣ်ဃီကိးဒူၣ်ဒဲး ကမ့ၢ်ဟံၣ်ဃီလၢကတိၤတၢ်ဒီးကစၢ်ယွၤသ့, သ့စံးဘျုးယွၤဒီးဘၣ်ဆိၣ်ဂ့ၤလၢနၤ ခရံာ်တၢ်အိၣ်ဖှိၣ်ပူၤလၢတၢ်အသနၢၣ်ဖိလီၤ. ပှၤဟဲဃုပှၤနါစိၤတဘၣ်ဘၣ်, ဒီးပှၤလၢအဃုပှၤသ့ၣ်တဖၣ်ဒီးပဆၢဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးလီၤ. စၢ်သးဘိယွၤဧၢ, နကဆိၣ်ဂ့ၤအဝဲသ့ၣ်တဖၣ်, ဒီးတကးဒံးဘၣ် လၢကစၢ်သးဘိယွၤရ့လိာ်မုာ်လိာ်သးလၢ online သ့ၣ်တဖၣ်, နကဆိၣ်ဂ့ၤဘၣ်တနံၤအံၤ ပှၤမၤသကိးတၢ်ကိးဂၤဒဲး စးထီၣ်လၢအသးပှၢ်ကတၢၢ်, တၢ်ပဝးပလီၢ်ဆ့ၣ်နီၤ အဝဲအိၣ်ဒီးသ့ အိၣ်ဒီး cholesterol လီၤ. ဒ်န့ၣ်အသိးကစၢ်သးဘိယွၤဧၢ, ပှၤမၤသကိးတၢ်သ့ၣ်တဖၣ်တနီၤအသးပှၢ်လံ, ဆိၣ်ဂ့ၤအီၤန့ၣ်တက့ၢ်. စးထီၣ်လၢအဒိၣ်ကတၢၢ်အသးပှၢ်ကတၢၢ် တုၤလၢပှၤအဆံးကတၢၢ်အဖိသၣ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤန့ၣ်တက့ၢ်. ကစၢ်သးဘိယွၤဧၢ, ပကမ့ၢ်ပှၤသ့ၣ်တဖၣ်လၢသုတမ့ၢ်လၢမူဒါဒီးတၢ်မၢဃိမၤတဂ့ၤ, ကမ့ၢ်ဝဲဒၣ်တၢ်အဲၣ်ဘၣ်ကစၢ်ယွၤ နီၢ်နီၢ်လၢညိကွံာ်တၢ်ခဲလၢာ်လၢပဂီၢ် မၤလၤကပီၤက့ၤကစၢ်ယွၤ, ပှၤထံၣ်မ့ၢ် ပှၤတထံၣ်မ့ၢ် မၤဂ့ၤကတၢၢ်, အဒိၣ်ကတၢၢ်ကစၢ်ယွၤထံၣ်လီၤန့ၣ် ပကသ့ၣ်ညါလၢသးပူၤဒီးသုတပာ်ထီၣ်ထီဘၣ်ပသးလၢတၢ်နီတမံၤတဂ့ၤ, ကအိၣ်ဒီးတၢ်သးကဆှီန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဆိၣ်ဂ့ၤဘၣ်တၢ်မၢလီၤသ့ၣ်တဖၣ်ဒ်ခဲအံၤတၢ်လဲၤတၢ်က့ၤကီထီၣ်လီၤ. ဘၣ်ဆၣ်ကစၢ်ဧၢ, ပအိၣ်ဒီးဒူသဝီကပိာ်ကပၤလၢဘၣ်ထွဲဒီးပှၤဖံးသ့ၣ်တဖၣ်လၢပှၤတသ့ၣ်ညါက့ၤဒံးခရံာ်အါမးအဃိ, နဲၣ်ပှၤဘၣ်မၤဒ်လဲၣ်န့ၣ်တက့ၢ်. ကစၢ်ဧၢ, ကူးဘူးဒုး ဂီၤထီၣ်အါမးလၢပဘၣ်ကူးက့ၤလီၤ. ဟိၣ်ဘါထုကဖၣ်လၢကစၢ်ယွၤပှၤတၢ်ကူၣ်သ့ဒီးနတၢ်စိတၢ်ကမီၤလၢအိၣ်ဒီးနၤန့ၣ်တက့ၢ်. ကစၢ်ဧၢ, တနံၤညါအံၤပစံးဘျုးနၤဒိၣ်မး, လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် တနီၤအိၣ်လၢတၢ်ဖံးတၢ်မၤလီၢ်, တနီၤအိၣ်လၢဟံၣ်လၢဃီ, တနီၤအိၣ်လၢတၢ်လဲၤတၢ်က့ၤ, ဒီးဘူၣ်သကိးဘါသကိးတၢ်ကိးဂၤဒဲးအံၤ နကဆိၣ်ဂ့ၤဒီးမၤပှဲၤက့ၤအဝဲသ့ၣ်တၢ်လိၤ, ဒီးတကးဒံးဘၣ် ယွၤပကစၢ်ဧၢ, ဃ့သကွံာ်ညါထီၣ်တၢ် လၢသနၢၣ်ကိးသနၢၣ်ဒဲး ပှၤလၢအမၤသကိးတၢ်လၢမ့ၢ်ခးတၢ်အပတီၢ်မ့ၢ်ဂ့ၤ, ဒ်န့ၣ်အသိးလၢသးစၢ်အပတီၢ်မ့ၢ်ဂ့ၤ, လၢပိာ်မုၣ်ကရၢကတီၢ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤလၢကီၢ်ဒီးကရူၢ်ဒီးတၢ်ဘၣ်ထွဲဒီး question ခဲလၢာ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဃ့သကွံာ်ညါထီၣ်တၢ်လီၤ. တမ့ၢ်လၢပလၢပပှဲၤအဃိဃ့တၢ်ဘၣ်, ပဂံၢ်စၢ်ဘါစၢ်အါမးလီၤ. နကဆိၣ်ဂ့ၤဒီးမၤစၢၤဘၣ်တနံၤအံၤတၢ်လုၢ်ထီၣ်ပသးဆူနၤ သုတမ့ၢ်ထဲတၢ်ထုကဖၣ်အသီၣ်တဂ့ၤ, ကမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်သးဂီၢ်န့ၣ် ပအးလီၤပသး, ဒီးထုးကဆှၣ်လီၤပသးခဲလၢာ်ဆူနၤ, တၢ်ဂ့ၤတၢ်ဝါဒီးပှၤတအိၣ်ဘၣ်, တဘၣ်ကွၢ်ပှၤဒ်ပတၢ်မ့ၢ်တၢ်တဂ့ၤ, မ့မ့ၢ်တခီ ကွၢ်ပှၤဒ်ကစၢ်တၢ်မ့ၢ်တၢ်လၢပမ့ၢ်နမဲာ်ပှၤဖိ လၢပဘါထုကဖၣ်သကိးဘၣ်ဒီးကစၢ် လၢအိၣ်လၢပၢ်စုထွဲအံၤန့ၣ် ဃ့သကွံာ်ညါထီၣ်ဒ်ကစၢ်အိၣ်ဒီးတၢ်အၢၣ်လီၤအသိး, သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအကျိၤစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ်ဒ်ပျၢ်ပှၤဂၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, ဒီးမ့ၢ်တ့ၢ်လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတုၤမ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်စိတၢ်ကမီၤ, တၢ်ဆိၣ်ဂ့ၤဆိၣ်ဝါ, အတၢ်မၤနၢၤဟီၣ်ခိၣ်, ဒီးပဝဲလၢအိၣ်လၢအပူၤ, ဒီးမၤနၢၤဃုာ်တၢ်အံၤန့ၣ်, ယွၤအတၢ်လၢတၢ်ပှဲၤအံၤ ကဘိၣ်ဘံက့ၤပှၤ, ဒီးအဝဲကအိၣ်စ့ၢ်ကီးလၢပပူၤ, လၢတၢ်အိၣ်မူ တၢ်ထွဲစုထွဲခိး, တၢ်ပာ်သူၣ်ပာ်သး, လၢတၢ်ဖံးတၢ်မၤ, တၢ်အိၣ်မူလၢဘၣ်ယွၤအသး ဃုာ်ဒီးဒူၣ်ဖိထၢဖိလၢသရိာ်စိမိၤပူၤ, လၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲး, ဒီးတနံၤညါအံၤတၢ်ဘူၣ်ထီၣ်ဘါထီၣ် တကတီၢ်ဘၣ်တကတီၢ် ဃုာ်ဒီးယွၤအပှၤမုၣ်ခွါလၢမၤသကိးတၢ်, တၢ်အိၣ်မူလၢအလၢပီၤပှဲၤဝဲဒၣ်အံၤ ကလီၤဘၣ်လၢတနံၤအံၤကစၢ်ဖိမုၣ်ခွါကိးဂၤဒဲး, လၢထံကီၢ်တဘ့ၣ်ဒီးပှၤကလုာ်အလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံး မ့ၢ်အသိးမၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤ တၢ်အံၤဆၢဂ့ၤဆၢဝါလိာ်ပသးလၢ Merry Christmas. Merry Christmas to you. Merry Christmas to you. Merry Christmas to you all. Merry Christmas to you. May God bless you. May God bless you always. May God bless you always. May God bless you forever. May God bless you always. Merry Christmas to you all. တၢ်ဘျုးကိးဂၤဒဲးန့ၣ်လီၤ. ထံၣ်လိာ်